ဝါ, ဒီပုၢ်ဒီဝဲၢ် ဘၣ်ဆိၣ်ဂ့ၤဂ့ၤမး နီၢ်သူပၢ်, ကွၢ်ဃၢၤမံၤတံၢ်ခံလိၣ်နီၤ ဒီပုၢ်ဒီဝဲၢ်, ခံလိၣ်ဒီးပကချီထီၣ်လီၤ. မ့ၢ်, ညၣ်ဖိကၢ်ဒီးခုၣ်တံၢ်နီၤ ဒီပုၢ်ဝဲၢ်, အဝဲတကိးနီၤ ready. မၤယၤဝဲတထံၣ် ကဲလံသၢ နမၤတၢ်န့ၣ်အါကလဲၣ်. ဒီပုၢ်ဒီဝဲၢ်အံၤ နကၠီဒါဃၢၤမံၤတံၢ်အမဲာ်သၣ်ယဲနီၤအံၤ, မဲာ်သၣ်ဒုးလီၤဂာ်လၢကိၣ်ကမူၣ်လဲၣ်. ပဃၢၤမံၤတံၢ်ဒုးလီၤဂာ်လီၤကမူၣ်ပကဟ့ၣ်မး. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဂီၤညါသိသးယၤကၠီဒါယၣ်ဒီးလံနီၤ, တဂီၤညါဒုးပဟဲဒီးသူမဲာ်ကျိဒီးလံဒီပုၢ်ဝဲၢ်, ပဟဲဃုအီၣ်ပှၢ်တၢ်လီၤနီၤ ဃုမီၤနီၤ, ပဆိကမိၣ် မုၢ်ဟါလီၤပတီလီၤ ပကလဲၤထီၣ်လၢထံခံဒီပုၢ်ဝဲၢ်, ပကလဲၤထီၣ်ဃုအီၣ်ဂုာ်ဒီးပဟဲထီၣ်လၢထံခံဘျီ မူခိၣ်စူၤဒီးနၤဒီးနံၤဘျီဒုးဘၣ်ဒီးလဲၤသ့ဘၣ်မး, ခဲဒုးပီယီၤဟီလီၤမး နၣ်ရံၣ်ဆံ, ယီၤဟီဘျီဒုးပဟဲလီၤဒီးသူမဲာ်ကျိဒီးလံဒီပုၢ်ဝဲၢ်, ပဟးဃုအီၣ်ဘၣ်တကိးဒီးပှၢ်ဒီးဟီ, မ့ၢ်တခီညါကဘၣ်တီၤညီယၤနီၤ ဃုမီၤနီၤ, ပကမၤလီၤကွၢ်ထံဝီၤလိထံဒီပုၢ်ဝဲၢ်နီၤ. ဖဲမုၢ်ဟါပဃုအီၣ်တဘၣ်တီၤ, မုၢ်ဟါပဃုအီၣ်သူမဲာ်ကျိတဘၣ်ဘၣ်နီၤ. ဝဲလဲၤန့ၢ်က့ၤလၢဒ့ၣ်နီၤကဘၣ်. ဒ့ၣ်လိၣ်န့ၣ်ဒီးအအိၣ်ဒံးမး, ဒ့ၣ်လိၣ်န့ၣ်ဒီးအအိၣ်ဒံး ဘၣ်သ့ၣ်သ့ၣ်က့ၤဃုအီၣ်ဘၣ်ဘ့ၣ်ဒံးက စံၣ်လၢလံ, မူခိၣ်စူၤဒီး, မူခိၣ်စူၤစံၣ်လၢလံ. မူခိၣ်စူၤစံၣ်ဝဲလၢနၤ, မ့ၢ်တဲနၤစံၣ်လၢ, တၢ်လီၢ်ဒီးညါကဒီး, တၢ်လီၢ်ဒီးဂ့ၢ်ထံယၤက တိၢ်နီၣ်တဘၣ်နီၤကဘၣ်, ထံဒိၣ်ယဲ တိၢ်နီၣ်တဘၣ်, ဟၢလီၤကြီတဂ့ၤ ထံယီၤ, ယူၤတဂ့ၤ, ယူၤတဂ့ၤ, လဲၤလူချံဂီၤထံးန့ၣ်, ဖဲ လီၤထံနံၤကလဲၤလဲၤလီၤ အမ့ၢ်ကဲဘူးဘျီဒုး, နကက့ၤဟံးန့ၢ်ပျံၤဘျီပျၢ်လီၤတၢ်ဘျီပာ်တီၢ်ပှၤန့ၣ်, ဘျီက့ၤဟဲတုၤန့ၢ်က့ၤလၢတၢ်ယီၤခါ, ပကွၢ်ဒ်ဘၣ်, ဒီးပျံၤအီၣ်ဘၣ်ပတူၢ်ပြးတူၢ်ပြးဒုးန့ၣ်တဲ, လီၤဃုမိၢ်နီၤ. တညါညါတခီဘၣ်ဘၣ်ဒီးသူမဲာ်ကျိ, တၢ်လီၢ်ဂ့ၤမးဒီးနီၤ, တၢ်လီၢ်ဂ့ၤ, ညါထီၣ်ဘၣ်, တူၢ်စိတဂ့ၤနီၤ, က့ၤဝီဝံၤနီၤ, ဟဲက့ၤဝီၤ, လၢဖံမဲာ်ညါလီၤန့ၣ် ဒုးအိၣ်ဒီးကၤဘၣ်, ပတပဟဲလီၤဟုးပှၤတၢ်လီၢ်အံၤ ပတဟဲလီၤလၢၤဘၣ် ဘျုးသီလီၤ မီၢ်ဖးယံာ်လံ, တၢ်လီၢ်အိၣ်ဒီး ပဒိးခိၣ်လီၤမၢ်လံဒီးဝဲ, အလီၤဆွံလံဝဲဒၣ်, ဆွံလံဝဲဒၣ် ထံဝီဒီးတၢ်လီၢ်ခံဝီဒီးဘၣ်ဒီးနီၤ. ကလါဒီး, ကလါဂ့ၤမး, တၢ်မ့ၢ်လၢထုးဒီးတဘၣ်ဟူးစုဘၣ်, ဘၣ်ဟူးဝဲစုဘိဘိ, လီၤဃုမိၢ်နီၤ. ဘၣ်တဘိမး, မ့ၢ်ဧါ, ဘၣ်တဘိ, ဘၣ်လံ, ကွၢ်ကွၢ်ဒ်သိးဘၣ်, ဘျုးဘိယၤနီၤ, ညါဒီး, တန့ၢ်ဘၣ်ဒီး ယကက့ၤဟုးဒီးဒ့ၣ်ဘီလဲၣ်ယဲဒၣ်, ကဟုးဒ့ၣ်ဘီအိၣ်ဒံး ဆိကမိၣ်မဟါဖီၣ်ဘၣ်ဒီးဘ့ၣ်ဒ်န့ၢ်ဘၣ်ဒီး, အိၣ်ဒၣ်ဖးဒိၣ်တဘ့ၣ်, န့ၣ်သးဖဲန့ၢ်အဒိၣ်ကျါန့ၣ်ဘၣ်ဒီး, ကဲဒီးဖဲပလဲၤထီၣ်ဟုးဘၣ်တကိးလၢထး, ထီၣ်ဟုးလၢထံလဲၤဖိနီၤ, ဆိကမိၣ်ကျၢၢ်ဟုးတဘၣ်ဘၣ်, ဝဲဒၣ်ကဟုးလီၤဒီးလီၤ ဒီပုၢ်ဒီဝဲၢ်, မ့ၢ်နီၤမ့ၢ်ဟဲလၢမုၢ်ဝါမူခိၣ်စူၤန့ၣ် ဘၣ်ဒီးညၣ်ထီၣ်နီၤ, မ့ၢ်ခုပာ်နီၤ, ညၣ်ထီၣ်လၢ ညၣ်က့ၤထီၣ်လံ. ယနၢ်ဟူညီကိးကၠီဒၣ်, ဝါ, ကလါဂ့ၤမးဒီးနီၢ်ခုပာ်. ဘၣ်လဲၣ်နီၢ်ခုမိၢ်နီၤ, ဘၣ်တက့ၢ်နီၢ်ခုမိၢ်နီၤ, ဘၣ်ဘၣ်တက့ၢ်, ဘၣ်ဖုဘၣ်လၢ ညၣ်ခွံဖးဒိၣ်တဘိဒီး, တက့ၢ်ဂ့ၤပျုၢ်နီၤဘိ, အဘၣ်ဒ့ၣ်, ယဲထံတဘ့ၣ်ဒီး, ညၣ်တရီးကဘၣ်, ညၣ်ဘီဒံး ခုမိၢ်ပလဲၤကူၣ်ခီၣ်ထံးလၢဝါဘၣ်, ပလဲၤ, ဝဲတၢ်လၢဝါဘၣ်, ဒီးရၢဘျိ, ကဘၣ်တကိးဒီပုၢ်ဝဲၢ်ဖၠၣ်ဖၠၣ် ကဘၣ်န့ၢ်ဝဲတဖၠၣ်, မၤဟုၣ်ဘၣ်ဘၣ်တနံၤညါတဘၣ်ဒီးဘၣ်ဒုး မ့ၢ်ထဲဝဲလဲၣ်နီၤ ခီမနီၤ, ဘၣ်ဝဲတဖၠၣ်နီၤ, မ့ၢ်, ဘၣ်လီၤ, ကၠီဒါကဟုၣ်လီၤဒီးလီၤ ဒီပုၢ်ဝဲၢ်, ဃုအီၣ်ညၣ်တနံၤညါဒုး မုၢ်ကိးထီၣ်ဒီးလံ, ဟါ သ့ၣ်ညါဘၣ်ဒီး, ညၣ်ဖိထီၣ်ယဲၢ်ဘၣ်ဟီ, ထံလဲၤဒီး, ထံလဲၤဘျီညၣ်အိၣ်အလီၢ်အါနၤနီၤခုဘၣ်, မ့ၢ်လူတၢ်ကိၢ်ခါနဟးဟုၣ်အီၣ်ပှၢ်မုၢ်စဲးမး, မ့ၢ်ဘၣ်သီန့ၣ် ဘၣ်ကွၢ်ဂ့ၤက့လီၤ, ဒီးတၢ်စူၤလီၤသီထံၣ်, ဘၣ်ဘိ, ဘၣ်ဘိဒီး, ညၣ်ဒ်လီၤခုဘၣ်, ညၣ်ဝါသိလၣ်ဒီပုၢ်ဒီဝဲၢ်, ညၣ်ဝါသိလၣ်ညၣ်ဝါဖိ, သၢဘိယဲနီၤ, မ့ၢ်, ဒီးညၣ်ဝါဖိတဘိနီၤ ဒီပုၢ်ဒီဝဲၢ်, မ့ၢ်န့ၢ်တခွဲးသွံဧါ ဒီပုၢ်ဝဲၢ်န့ၣ်ညါ, လီၤတံၢ်ကျါလီၤ, မ့ၢ်န့ၢ်တခွဲးသွံဒုးနီၤခုမိၢ်နီၤ, န့ၣ်ဝဲညၣ်ဝါဖိကျါမ့ၢ်အဘ့ၣ်ဒီး, န့ၣ်မ့ၢ်အဘ့ၣ်ကါအီၤ, ဖီဒီးခုတံၢ်, ဘၣ်ဒီးကဝံၤ, ဒီးဃၢတံၢ်ဧါ ခုတံၢ်ဧါနီၤ, မၤဃၢတံၢ်တက့ၢ်ဒံး, ဃၢတံၢ်ယဲယဘၣ်သးလၢခုတံၢ်, ခုတံၢ်ဟါ, ဝံၤနီၤ, ဝံၤ, ဆိကမိၣ်ကဝံၤလီၤမးနီၤ, ကဲ ဒီပုၢ်ဝဲၢ်ပဟးဟုၣ်အါထီၣ်ဒီး, ညၣ်ဖိလီၤတဲာ်, တၢ်အါထီၣ်ဘၣ်ဟီဒီးနီၤ, အါထီၣ်ဘၣ်ယလီၤတဲာ်ဘိမးကၠီဒၣ်တအဲၣ်ဘၣ်ဒီပုၢ်ဝဲၢ်, ကဲပဟးဟုၣ်ဘၣ်တကိးဒီးဒီပုၢ်ဝဲၢ်ကတဲဝံၤလၢ, မ့ၢ်ကဟုၣ်လီၤဒီးလီၤ ဒီပုၢ်ဝဲၢ်, လၢကျါလီၤဒီပုၢ်ဝဲၢ်, မ့ၢ် ညၣ်လီၤဒိၣ်တဝဲ, ဝါ, ဘၣ်ကဘၣ်ဘၣ်နီၤခုဘၣ်, ဟံးဆူၣ်မးဒီး, နပှၢ်လီၤဆွံလံဒီး, ပှၢ်လီၤဆွံလံ, ပှၢ်ဘၣ်ကွၢ်, ဘၣ်သ့ၣ်သ့ၣ်ခါဘၣ်အၢ, ညၣ်ထံထီၣ်တဘိယါ, ညၣ်ထံ, ညၣ်ထံဒုးန့ၣ် ပှၢ်ဘၣ်န့ၢ်ပဝဲလဲၣ်နီၤ, မ့ၢ်ဧါ, လၢကၢ်မးပှၤဘၣ်တန့ၢ်နီၤ, ဘၣ်ညၣ်လၢ, ညၣ်တထီၣ်ဘၣ်နီၤ ဖိမုၣ်နီၤ, ထီၣ်ဘၣ်ဒီးနီၤ, ဘၣ်ညၣ်နီၤဘိ, ဘၣ်ဘၣ်ဖိမုၣ်, မ့ၢ်ဧါ, ထီၣ်ဟုၣ်ဒီးထံကထံလီၤဒီး ပကလီၤဟုၣ်ဒီးလၢလၢပျၢ်ဒီး, မ့ၢ်, ဝံၤလီၤဒီးပက ဟးဂီၤဃုာ်ဒီးဒ့ဘီဘျဲလီၤ ဒီပုၢ်ဝဲၢ်တနံၤညါ, ဒ့ဘီနၤကသ့အီၣ်ဝံၣ်မး, ပကန့ၢ်, ပကန့ၢ်, မ့မ့ၢ်ဝဲချၢဒ်ဆိကမိၣ်တအိၣ်လၢၤဘၣ်ဖဲ, တၢ်ပျီပျီချၢန့ၣ်, အိၣ်က့ၤဃီတသ့ၣ်ညါဘၣ်, ညါတဘၣ်, ကၠီဒါကဟုၣ်လီၤဒီးလီၤ ဒီပုၢ်ဒီဝဲၢ်, ခိးကွၢ်ဘၣ် ဘၣ်တကိး, ဘၣ်ညၣ်ဘိဘိယါ တၢ်ထံလဲၤဖိသ့ၣ်အနဲသိးထံမိၢ်ပှၢ်အံၤဒီးနီၤ, ဖးလဲၢ်က့ ဟီဒုးအခီၣ်ယွၤယဲခါဘၣ်လီၤသ့းအလီၤသ့းနီၤ, တဒဲသိးနိၣ်ပူၤဘၣ်, ညၣ်ဘၣ်ခုပၢ်, ဘၣ်ဘၣ်နီၤ, ကၠီဒါကဟုၣ်လီၤဒီးလီၤ, နဟုၣ်တၢ်ယံာ်ယံာ်ဒၣ်, ခုပၢ်ဧၢ ထံယီၤယၤ အိၣ်တၢ်တဘ့ၣ်လီၢ်လီၢ်န့ၣ်, ဘၣ်ဘၣ်ဒီးဝဲ, ပကလဲၤလီၤတိၢ်လိာ်သးလၢလၢ်, ကဲ ဒီပုၢ်ဝဲၢ် ခဲခါအံၤဒုး ပဟဲဒီးထံလဲၤဖိလၢသီဘိဒီးလံနီၤ, ညၣ်ဖိပျံၤမီၤတၢ်ဒီးခုပၢ်, မ့ၢ်အီၤ, ဃုာ်ဒီး ဃုာ်မ့ၢ်ကလါနီၤ ဃုပၢ်, ဃုာ်တလိၣ်လီၤ. မုၢ်ဟါကၠီဒၣ်တဲဒၣ်န့ၢ်ညၣ်ဖဲအံၤနီၤ ဒီပုၢ်ဒီဝဲၢ်, ကလါဂ့ၤမးဒီးဃုပၢ်, မ့ၢ်ဧါ, မ့ၢ်ဧါ, အီလၢပှၤခိၣ်အီၤ, ဝ့ညါဆူဘိပြံဘၣ်, မ့ၢ်အီၤ, နီၢ်ကီၢ်တၢ်လၢနီၢ်ကီၢ်ဘၣ်, လဲၣ်, ဝါ, ဒီပုၢ်ဒီဝဲၢ်ဘၣ်ဆိၣ်ဂ့ၤဂ့ၤမးနီၢ်ကီၢ်ဘၣ်, နကးနကီၢ်ဧါ, တၢ်ခုယီၤ, ဝဲဒ်ဒီး, ကဲ ဒီပုၢ်ဒီဝဲၢ်အံၤနီၤ, အံၤအံၤ ညါစုဖးဒိၣ်, ညါကီၢ်လဲၣ်ဖးဒိၣ်, အံၤအံၤ ခုဘၣ်, တၢ်ခုညါဒီး, ညါကီၢ်လဲၣ်, ညါဂီၤမဲဘိဆါအံၤဘၣ်, ညါဂီၤမဲအီၤကဘၣ်, ညါဂီၤမဲဘိန့ၢ်ဘၣ်န့ၣ်နီတဘျီဘၣ်, ညါဂီၤမဲနီၤ ဒီပုၢ်ဒီဝဲၢ်, ညါဂီၤမဲဖးဒိၣ် ညါစုဖးဒိၣ်, အံၤ ခဲမုၢ်ဆါပျၢ်ဖိဟဲထီၣ်ဒီးလီၤ, ခုပၢ်ဧၢ, သးခုဂ့ၤမးဒီးနီၤ ဘၣ်ဆိၣ်ဂ့ၤဂ့ၤမး, မဟါယဟုန့ၢ်ညါကမါဖဲလီၤအံၤ, ယထံၣ်ညါကမါက့ၤက့လီၤ မူကိးဝဲယဟုဒၣ်တဘၣ်ဘၣ်ဘၣ်ဒီးတချုးခံဘၣ်, ဘၣ်ညါစုဘိဒုးလီၤတ့ကျးလံ, ဒီပုၢ်ဝဲၢ်တနံၤညါဒုး ကဲထီၣ်ဒီးလံ, ကဲထီၣ်လံ, သးခုအကမီၤ, သးခုဂ့ၤမး, ညါတဘိဘိတကံလိဟီဒီး ဒီပုၢ်ဝဲၢ်, ညါတဘိ, ယဆိကမိၣ်သးလၢအကဲညါဝါ, ညါဂီၤမဲဘိတဆါအံၤဘၣ် ဒီပုၢ်ဝဲၢ်နီၤ, ဝဲနီၢ်ခုမိၢ်နီၤ, သးခုန့ၣ်န့ၣ်နီၢ်ခီၣ်ဒံးဘၣ်, န့ၣ်နီၢ်ခီၣ်ဘၣ်, ညါဂီၤမဲဘိဒိၣ်ကတၢၢ်လီၤ, ညါဂီၤမဲနကွၢ်ဒီပုၢ်ဝဲၢ် အဝဲအိၣ်လၢသုမဲာ်ကျိယါဝါပိနီၤ, တၢ်လိၣ်အံၤဘၣ်ဃး တၢ်လိၣ်ဘၣ်ဆွဲအီၤဘၣ်ဒီးအံၤ ထံလီၤယွၤလိၣ်အံၤ, ကဲ, ပန့ၢ်ညါကမါမဟါလိၣ်န့ၣ်ဝါပိ, နကွၢ်ညါဆူဘိဝါပိ, တၢ်လိၣ်အံၤဘၣ်ဒီးထံလီၤမ့ၢ်အီၣ်လၢညါဝါထီၣ်ဘၣ်ဒီး, ဆိကမိၣ်မ့ၢ်ဟဲစုလီၤသးတနံၤလံကဝါထီၣ်ဃး, ဒီပုၢ်ဒီဝဲၢ်ဧၢ နကွၢ်နီၤ ညါစုတဘိအံၤဖးဒိၣ်ကံ, အံၤသးခုတံနီၤ, သးခုမး, ဆံးဘၣ်ဒီပုၢ်ဝဲၢ်ဧၢဝဲ, အိၣ်အိၣ်, ဖးဒိၣ်နီၤ, လီၤတ့ကျးနီၤ, ဒီပုၢ်ဝဲၢ်ဧၢ, တဖဲညါဒုးကွၢ်ဂ့ၤထီၣ်လံယၤ, ကွၢ်ဂ့ၤထီၣ်ဝဲ, ပလဲၤဟုၣ်လူအကဲပှၤပူၤကျါတဘၣ်ဘၣ်, နာ်က့ယကဟုၣ်ဝ့ၤဝီၤတၢ်ကျးထံၣ်ခံထံၣ်ဘျီဒီး ပကလဲၤလီၤဟုၣ်လိာ်ကွဲလၢလၢ်ပျၢ်ဝံၤလီၤမး ပကဟဲက့ၤထီၣ်ယၤဒီးပယၤဒီး, အကဲယဆိကမိၣ်န့ၣ် ညါဟဲထီၣ်ကဒါဒီးလီၤ, မ့ၢ်မၤသီၣ်မၤသဲတၢ်ဘၣ်စ့ဖိဘျီန့ၣ်, နကွၢ်လၢနညါပျဲၢ် ညါပျဲၢ်ဘိသ့ၣ်ဖးဒိၣ်ယဲ နကွၢ်, ဒီပုၢ်ဝဲၢ် ညါပျဲၢ်ဘိ, ဒီပုၢ်ဒီဝဲၢ်တဝီညါဒုး, ဖးဒိၣ်လီၤ, ဆံးမးနီၤ, ညါဝါဖိ, လၢပဟဲလီၤဟုၣ်နီၤကဘၣ်နီၤ, ဟဲလီၤဟုၣ်ဝဲ, ယဆိကမိၣ်ဟဲထီၣ်ဒံးမး ယဆိကမိၣ်န့ၣ်, မ့ၢ်ကီးနာ်က့ထံၣ်ညါစံၣ်ဝ့ၤဝီၤ တဝီလီၤန့ၣ် ဘၣ်တအီၣ်လံဒီးနီၤကဘၣ်, ဘၣ်တအီၣ် ဘၣ်တအီၣ်, တနံၤညါက့ၤဖီတခုတ့ၢ်နီၤ ကမိၣ်ကါလီၤ, မ့ၢ်, ကါဖီတခုတ့ၢ်ဘၣ်ဒီးကဝံၤ, မ့ၢ်, ဆိကမိၣ်န့ၣ်နီၤ, ဝံၤ, ဃိတခုဒ်ချံးန့ၣ်နီၤ, မ့ၢ်, ဘၣ်ဆိၣ်ဂ့ၤဂ့ၤမးဒီး, ဆိကမိၣ်သးလၢတဂီၤညါတဘၣ်တဘၣ်ဒီပုၢ်ဝဲၢ်, ဆိကမိၣ်သးလၢတအီၣ်ဘၣ်ညါလၢၤဘၣ်, တၢ်တလိၣ်မ့ၢ်နီၤဘၣ်တၢ်တလိၣ်, တၢ်တလိၣ်ဟီဒီးဟဲ, ဖဲဟီမဟါဒီးအဘၣ်မး, ဖဲအိၣ်တထံလီၤယွၤလီၤဒံးဧါ, အဟဲထီၣ်လီၤထံးနီၤကမိၣ်, က့ၤထံချံဒံးဧါ, ပဟဲတၢ်တဂီၤဘၣ် ပဟဲမ့ၢ်ဂီၤန့ၣ် ပဃုဘၣ်အါဒံး, ဘၣ်ဟဲမ့ၢ်ဂီၤတၢ်လီၤ, ကဲမုၢ်ဝါဖီန့ၣ် ညါထီၣ်အါမး, ကဲပဃုဝ့ၤဝီၤဝဲဖဲအခိၣ်ဃၢၤထံၣ်ကထံၣ်ဒီးမး, အစ့ဒီးအစ့န့ၣ်မး ဘၣ်သ့ၣ်ညါဖိပျံၤဖိပရီအိၣ်ထီၣ်ဒံးဧါနီၤ, မ့ၢ်ကီးထံၣ်ညါဖိပျံၤကံၣ်လီၤဟဲဘျုးဘိနီၤ တန့ၢ်လၢညါဝဲသိလၣ်လၢန့ၣ်လၢညါစုဖးဒိၣ်ဒ်သးခုမး ဒီပုၢ်ဒီဝဲၢ်, ညါဂီၤမဲဘိတထံၣ်ကီး, ညါဂီၤမဲဘိဖးဒိၣ်, တၢ်လၢထံၣ်အစ့လီၤဒီးဒ်, တၢ်ယၤတၢ်လၢန့ၣ် တဟီၣ်မ့ၢ်က့ၤအီၤ, ဟုၣ်ဝ့ၤဝီၤတၢ်ကျးနီၢ်ခံထံၣ်သၢထံၣ်လီၤ ကဟုၣ်လီၤလၢလၢ်ပျၢ်ဒီး, အံၤ, ပှၤဒီးလဲၤက့ၤ, အကဲအဘၣ်ကွၢ်ဒီးဒုးလီၤခုပၢ်, သ့ၣ်ညါဘၣ်, ယဘၣ်က့ၤဆးထီၣ်လီၤဒီးညါ, တၢ်တက့ၤညါမ့ၢ်ဘၣ်တီၤကံအီၣ်ဖျိလီၤနီၤ, အစ့ထီၣ်ဝဲ, တအံၣ်ဂီၤဒီး, လီၤဘၣ်နီၤ, အဘၣ်တလၢလၢပဟုၣ်မူအီၤလီၤန့ၣ်ဟီ, ဘၣ်ဒီးဖုနၢ်ကၠိဖိနီၤ, တအံၣ်ဂီၤဒီးနီၤ, ဖးလဲၢ်ဒီး, ညါဖးဒိၣ်စ့အီၤန့ၣ်ဒီးခုဘၣ်, ညါဖးဒိၣ်တကလါဒီး ညါဖးဒိၣ်စ့အီၤန့ၣ်ဝဲနီၤ, ဟဲဟုၣ်တၢ်လီၤဒုးဘၣ်ဆိၣ်ဆိၣ်ဝါဂ့ၤမး ဒီပုၢ်ဒီဝဲၢ်သးခုက့ၤမး, သဝီဒုးဘၣ်တအီၣ်လံ, သဝီဒုးဘၣ်တအီၣ်, ဘူးကိၣ်တကံလိၤ, လီၤလဲၤက့ၤအံၤဘၣ်, ဘၣ်ဒီးလၢမုၢ်ဂီၤလံဘၣ်ဒီး, လၢမုၢ်ဂီၤလံနီၤခုဘၣ် ပဟုၣ်တၢ်လၢကျါအါနီၤ ဘၣ်လၢၤဘၣ်နီၤ, အစံၣ်လၢာ်လံ, မ့ၢ်, ဟုၣ်ဒီးလီၤ ဒီပုၢ်ဒီဝဲၢ်, ဘိထီၣ်သ့ၣ်ခံအီၤဒီးခုဘၣ်, မ့ၢ်ဧါ, မ့ၢ်ဘၣ် သ့ၣ်ကုာ်ဟီ ဘၣ်လီၤဟးဘၣ်ယဟိဘၣ်ယသ့ၣ်ကုာ်ကုာ်မ့ၢ်လီၤ, ပှၤလီၤလဲၤက့ၤ, ညါမ့ၢ်ကံၣ်မ့ၢ်ဘၣ်ဖဲလီၤလဲၤက့ၤ ထူၣ်ဖျဲးတီနီၤ ခုမနီၤ, တဘၣ်မး ညါထီၣ်ဘၣ်ခုဘၣ်, ညါကွဲးတကွဲးလီၤဘၣ်ဒီး, တကွဲး, တကွဲးဒုး တကွဲးလၢလီၤတံၢ်ကျးလီၤ. လီၤတံၢ်ကျးလီၤ. နဆိညါနီၢ်ဒိၣ်ယၤန့ၣ်ထီၣ်ဝဲလဲၣ်နီၤ ဃုမနီၤ. ထီၣ်ယဲနီၤ. ထီၣ်ယဲ. ကဲပကလဲၤလီၤဟုးဘၣ်တကိးဒီးလၢထံကထံၣ်ဒီးဝဲ. မ့ၢ်. ထံကထံၣ်လီၤက့ၤဒီးဟုးလီၤလီၤထံလီၤမ့ၢ်ဘၣ်လီၤက့ၤ ဟုးအီၣ်ဒ့ဘီတဘ့ၣ်. မ့ၢ်. ကၠီဒါကဟုးလီၤဒီးလီၤ ဒီပုၢ်ဒီဝဲၢ်. တ့ဒ့ခိၣ်လီၤ, တ့ဒ့ခိၣ်လီၤထံသၢခါ. ပှၤကျီလီၤသ့ၣ်ဘီထံန့ၣ်နီၤကဘၣ်. ဖဲမဟါတနံၣ်ညါနီၤဘိနီၤ. မဟါနံၣ်ညါဘၣ်အံၤ ဆိကမိၣ်ယဟဲဟုးတၢ်န့ၣ်, အပှၤခီတတ့လီၤနီၤကဲ, တ့လီၤကဲဘၣ်. အကဲယကတၢၢ်ဝဲမးဆိကမိၣ်, တၢၢ်လီၤလၢခိခိၣ် တၢၢ်လီၤလၢထံကျါန့ၣ်မး. တၢ်ထံကျါန့ၣ်လီၤဆူလဲၣ်. ထံဒိၣ်န့ၣ်. လၢခံန့ၣ် ပဟဲဟုးအီၣ်ဒံးမးနီၤ. ကွၢ်တသ့. ဘၣ်ကြီဘိယၤလီၤ. ဘၣ်ဘိးအခုဘၣ်. ဘၣ်ဘိး, ဘၣ်ဘၣ်. ပထံၣ်တၢ်ဟုးအီၣ်ဒံး တဒါဟဲက့ၤဟုးလီၤဒီးလီၤလီၤဒီးလံ ဒီပုၢ်ဒီဝဲၢ်. ပကဟုးတထံၣ်ဘျီ ပကကဲ ဟုးအီၣ်ဘၣ်တကိးလၢဒ့ၣ်နီၤ, ဒ့ၣ်ဘီ. ဟုးလၢတၢ်ဖးလၢ်ဒုးဘျုး ထံၣ်ညီတဘၣ်နီတဘိဘၣ်နီၤ ဒီပုၢ်ဒီဝဲၢ်. ထံၣ်လၢညါနီတဘိဒၣ်. အဟဲထီၣ်ယ့ၢ်ယ့ၢ်မး ဟဲထီၣ်အံၤက့လီၤနီၤ ကဘၣ်ဘၣ်ဒီး. ဟဲထီၣ်လၢမုၢ်နီၢ်ဘၣ်န့ၣ်. ကဲထီၣ်. မ့ၢ်. ဘၣ်ဘၣ်က့ၤဃုအီၣ်ဒ့ၣ်ယၤ. တထံၣ်ဖိ မ့ၢ်န့ၢ်အီၣ်ဒီးပက့ၤတဲအီၤလီၤ. ဘၣ်ဘ့ၣ်ဒ့ၣ်အီၤ. ဝါ လီၤတံၢ်ကျါဒီး ညါဝါသူလၢဘိ အဂီၢ်ဒိၣ်က့ၤဒီးနီၤကဘၣ်. မးဒီပုၢ်ဒီဝဲၢ်, ဟဲက့ၤဟုးဒီး န့ၣ်ဒီးညါဝါသူလၢတဘိ, ပလဲၤလီၤဟုးဒုး အိၣ်သၢဝီလွံၢ်ဝီယဲၢ်ဝီညါန့ၣ်နီတဘိဘၣ်နီၤကဘၣ်နီၤ, နီတဘိဘၣ်. လဲၤဟုးသူမွဲကျိနီၢ်ကၢ်မး တၢ်လီၢ်ထံလဲၤဖိနီၤ. ဟဲက့ၤဟုးဘၣ်အံၤညါတဘိ ပကက့ၤဃုအီၣ်ဘၣ်တကိးလၢဒ့ၣ်နီၤ ဒီပုၢ်ဒီဝဲၢ်. ပက့ၤဃုအီၣ်ဘၣ်တကိးလၢဒ့ၣ်ဟီဒီပုၢ်ဝဲၢ်. မ့ၢ်. ဝဲဒုး ပှၤဒုးညါအါထီၣ်လံ ဘၣ်ဆးလီၤကဲလီၤနီၤ. မ့ၢ်. ကဲ ဒီပုၢ်ဒီဝဲၢ် ခဲခဲဒုး ပဟဲက့ၤဃုအီၣ်ဘၣ်တကိးဒီးဒ့ၣ်ဘီနီၤ, ဒ့ၣ်ဘီလူၤပန့ၢ်ဖဲမုၢ်ဟါ လွံၢ်ဘ့ၣ်န့ၣ်နီၤ, ဖးဒိၣ်. မ့ၢ်. အကအိၣ်ဘၣ်ဒံးဧါနီၤ. ပန့ၢ်ဖဲမုၢ်ဟါလွံၢ်ဘ့ၣ်ညါဒီး ခုဘၣ်. မူခိၣ်ဖှံလီၤယဲ မူခိၣ်ဖှံလီၤယဲ ကွၢ်သ့. ယတဘၣ်ဘၣ်ဒီး ဘၣ်ခိးကွၢ်မီၤထံနီၤကပၤ, မ့ၢ်မီၤထံဒုးအိၣ် မ့ၢ်မီၤထံဘၣ်ဒုးအိၣ်ဘၣ်. ကန့ၣ်ဟီ. တဒါဟုးလီၤဒီးလံ ဒီပုၢ်ဒီဝဲၢ်. ဟုးဖီဘၣ်တကိးလၢဒ့ၣ်ဘီနီၤ. ပဃုအီၣ်ညါဒုးဘၣ်တီၤတထံၣ်လီၤ ဒီပုၢ်ဒီဝဲၢ်တနံၤညါ. အိၣ်ဒီးနပှၢ်ညါဧါ, ညါဖးလဲၢ်ဆူန့ၣ် အစံအီၣ်ပၢ်မ့ၢ်ဘၣ်တၢ်ဖးလဲၢ်ဆူန့ၣ်. အဘၣ်တလၢဖဲမုၢ်ဝါအံၤလီၤဘၣ်လီၤ. ဖဲမုၢ်ဟါပဃုအီၣ်ညါတဘၣ်တၢ်နီတမံၤ. အိၣ်လၢဘၣ်ဟီကါ. နီၢ်ခုဘၣ်နီၤ. ကဲ. ထံၣ်တၢ်ပူၤလီၤတမံၤ အကဲမနုၤလဲၣ်. အကဲမနုၤလဲၣ်. ကဲဒ့လၢ်. ပူၤလီၤသီပျူၤကလါ. အဆံး အိၣ်လၢခိသူခိၣ်ပူၤလီၤ. ဟဲဘျးလၢခွဲးဆါဘၣ် ကၠီဒါဟုးအီၣ်ဒ့ၣ်လၢာ်လံ. မ့ၢ်ဧါ, မ့ၢ်ဧါ, ဘၣ်လဲၣ်ဃီဧါ, ဝဲဒီးမ့ၢ်ဘၣ်လီၤပဒံနီၤကဘၣ်, ညၣ်ဖိဘၣ်တအီၣ်လံ, မၤသးက့ၤကွၢ်ဒီးနဒ့ချၢအံၤ မ့ၢ်ဒ့ၣ်ထီၣ်ကလီၤဒ့ၣ်, ဒီးညၣ်လံတဘိဒီပုၢ်ဒီဝဲၢ်, သ့က့ၤညၣ်လံအိၣ်က့ၤနီၤ, ဒ့ၣ်ထီၣ်ကလီၤဘ့ၣ်ပြံဘၣ်, ဒ့ၣ်ထီၣ်ကလီၤဘ့ၣ်ဘၣ်ချီဆံၣ်ဘ့ၣ်နီၤ, လၢညၣ်ဂီၤမဲဘိဖးန့ၣ်နီၤ, ညၣ်ဂီၤမဲဘိ တဆံၣ်ကီး, လၢဆိကမိၣ်လၢက့ၤညၣ်ဂီၤမဲ ထီၣ်ကလီၤ, န့ၣ်ဆိကမိၣ်ညၣ်ဝါနီၤ, အဂီၢ်ဒိၣ်မး, ညၣ်လံဘိကနၣ်နီၤ, ကဒီးဝါထံၣ်ဒီး, မ့ၢ်, အထံၣ်အထံၣ်ဘၣ်ဒ့ၣ်ဘီထံၣ်ဧါ, အမ့ၢ်တလီၤထံၣ်ဘၣ်ဒီး အအိၣ်ပှၤပဲကျါ, လီၤလီၢ်ခံကတၢၢ်တဝီဒီပုၢ်ဒီဝဲၢ်, မ့ၢ်ဘၣ်ဘၣ်ပက့ၤ တဲဘၣ်တကိး, ညၣ်ဖိ, ဒ့ၣ်တဘ့ၣ်, ညၣ်လံတဘိက့ၤ, နီၤ ခုဘၣ်နီၤ, မ့ၢ်ဘၣ်, အတဟဲလီၤဘၣ်ဘၣ်ဒီး, ဘၣ်ဘၣ်, ကဲတဝဲက့ၤထီၣ်တဲဘၣ်တကိးနီၤ, တနံၤညါဟုးပှဲၤတဘၣ်ဘၣ်, ဘၣ်ဖုးအတီၤထံၣ်ယဲနီၤ, ဘၣ်ဖုးအတီၤတထံၣ်နီၤ, က့ၤတဲဘၣ်တကိးနီၤ, ညၣ်နီၤ, တအီၣ်ဖိနီၤ ခုမနီၤ, ဘၣ်တအီၣ်ဖိဘၣ် ဘၣ်တအီၣ်မူနီၤလဲၣ်, ညၣ်ခံဘိဖးဒိၣ်ကံၣ်န့ၣ်, ဖးန့ၣ်လဲၣ်နီၤ, ကဲတဝဲက့ၤထီၣ်တဲဘၣ်တကိးနီၤ, တနံၤညါဟုးပှဲၤဒီး သုမဲာ်ကျိၤတဘၣ်ယဘၣ် ဘၣ်တီၤတထံၣ်နီၤ, ဘၣ်တီၤတထံၣ်လီၤ ပက့ၤတဲဘၣ်တကိး ဟဲဟုးအီၤဒ့ၣ်ဒ့ၣ်တဟဲလီၤဘၣ်ဘၣ်ဒီး, ပကတူၢ်ဘၣ်ဒီးဒ့ၣ်ဘီပျီလီၤနီၤ. ထီၣ်တိၤသးလၢဟံၣ်နီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ တဂီၤညါဒီးလဲၤဟုးအီၣ်ပှၢ်န့ၣ်တအါဘၣ်နီၤ ခိၣ်မနီၤ, န့ၢ်အီၣ်ကဲ ဒီပုၢ်ဝဲၢ် န့ၢ်အီၣ်ကဲဒီးနီၢ်ဒိၣ်တဘိခံဘိနီၤ ခိၣ်မနီၤ, မ့ၢ်န့ၢ်နီၢ်ဒိၣ်ဘၣ်ဒုးတၢ်, နကွၢ်နီၢ်ဒိၣ်အတဒိၣ်အလီၤဃာ် ပမၤတကရီဘၣ် ဒီပုၢ်ဝဲၢ်, ဖးဒိၣ်ဝဲနီၤ, ကဲအံၤမ့ၢ်ပညၣ်ဒီပုၢ်ဝဲၢ်, ပညၣ်နီၤ ဒီပုၢ်ဝဲၢ်, တနံၤအံၤဒီးက့ၤဒီးန့ၢ်အီၣ်တၢ်ဖးဒိၣ်ခံဘိနီၤ ခိၣ်ဘၣ်နီၤ, တၢ်ဖးဒိၣ်ခံဘိလဲၤဟုး, တၢ်ခံဘိမ့ၢ်ပၢ်ဘၣ်ဒုးဘၣ်တအီၣ်ဘၣ် ခိၣ်ဘၣ်, ဘၣ်တအီၣ်ဘၣ်, တနံၤညါဒီးပန့ၢ်တၢ်နီၢ်ဒိၣ်ခံဘိတဖးန့ၣ်လီၤ ဒီပုၢ်ဝဲၢ်နီၤ, အဝဲဒၣ် ပတံၢ်ကျါလီၤယၤ ခိၣ်မ ညၣ်ဖိပျံၤ ဒီပုၢ်ဝဲၢ်, ညၣ်ပျံၤနီၤ ဒီပုၢ်ဝဲၢ် ညၣ်ပျံၤ, ညၣ်လီၤဘၣ်ထံၣ်ဃီလီၤအံၤ ဒီပုၢ်ဝဲၢ်, ထံၣ်ဃီလီၤမ့ၢ်ယၤဘၣ်ယၤ ခိၣ်မ, ထံၣ်ဃီလီၤ, စှၤဘၣ်နီၤ, မ့မ့ၢ်လၢခးဘၣ်လၢဝဲခါနီၤ, တၢ်လီၤညၣ်တလိၣ်ဃီလီၤ ဒီပုၢ်ဝဲၢ် ကွၢ်ညၣ်လီၤ, ဒီးညၣ်ဝါသိးလါဘ့ၣ်ခံဘ့ၣ်ယၤဘၣ်ယၤ, ကဲ ဒီပုၢ်ဝဲၢ်နီၤ, ပကသ့ဝါဆှံနီၤ ပတဲအီၤဘၣ်တကိးနီၤ ယကလဲၤခူၣ်ဒီးဃဲမ့ၢ်တ့ကျီၢ်နီၤ ဒီပုၢ်ဝဲၢ်နီၤ ဆိကမိၣ်, ခူၣ်ဒီးဃဲမ့ၢ်တ့ကျီၢ် ဘျီပကချီမးတၢ်န့ၣ်, နီၤ ဆိကမိၣ်နီၤ, ဃိန့ၣ်နီၤ, မၤလၢဖးဒိၣ်အမၤဖဲဘၣ်, မၤဖဲဘၣ်ဒၣ်ကဲ, မ့ၢ် တၢ်ခိၣ်တဒိၣ်ကလၢာ်နီၤ ခိၣ်မနီၤ, ပကမၤဖဲအဂီၢ်မးလီၤနီၤ, မ့ၢ်တကျီလီၤနီၤ, ပမၤဖဲအီၣ်တဝီဂီၢ်လီၤ ဒီပုၢ်ဝဲၢ်, ပခူၣ်အီၣ်နီၤ ခိၣ်မနီၤ, မ့ၢ်တဝီဂီၢ်, မ့ၢ်အထံကီၢ်ဃာ် ခိၣ်မ, ယတဘၣ်, ကွၢ်ပယီၤဝဲဒၣ်, မ့ၢ်အဂီၢ်မးဖဲပအီၣ်ဘျဲၣ်အထံဂၤမး, ကွၢ်ပယီၤဝဲဒၣ်နီၤ, ကွၢ်ပယီၤယၤ ထံကီၢ်ယကခိၣ်တခုတ့ၢ်, ပဖီညၣ်ဖိတခုတ့ၢ်ယၤ, မ့ၢ်, ဖီညၣ်ဖိတခုတ့ၢ်မ့မ့ၢ်လၢ, ဖဲမ့ၢ်တ့ၢ်ဟီဒီးပကလဲၤသိးအီၣ်မး, မ့ၢ်, ပကစၢ်ကချီလီၤတခီညါဒီပုၢ်ဝဲၢ်, ကွၢ်ပယီၤ, ပကစၢ်ချီပယီၤဝဲဒၣ်နီၤ ခိၣ်မနီၤ, အကလီၤနၢ်ယၤနီၤ, မ့ၢ် တဲစ့စ့ဒီးပတဲအီၣ်ဘၣ်နီတဘျီဘၣ် ခိၣ်မနီၤ, ကစၢ်ခူၣ်အီၣ်တဲအီၣ်ဘၣ်နီတဘျီဒံးဘၣ်နီၤ, မ့ၢ်တ့ၢ်ဆံးကွၢ်သ့, ကွၢ်ကွၢ်, မ့ၢ်ဆံးကလၢာ်ဘၣ်မၤခံကျီၢ်, ဆံးက့ဘၣ်နီၤ, အလါ, မ့ၢ်မ့ၢ်တဘၣ်သ့ ခိၣ်မ, ဘၣ်ဝၣ်ဘၣ်ဃးသ့, ဘၣ်ဝၣ်ဘၣ်ဃးကဒီး အီၣ်ဘျဲၣ်ဝဲလၢ, ဘၣ်တတိၤလီၤဒီးနီၤ, မၤကျီၢ်ဒီးနီၤ မ့ၢ် မၤဒီးကျီၢ်ဒီး, မၤဒီးကျီၢ်နီၤ, မ့ၢ်မၤဒီးကျီၢ်ကမၤလၢဆ့န့ၣ်မးကဲးနီၤ မၤလၢဒိၣ်ဘၣ်န့ၣ်ကဲး, ဒိၣ်မးကဲးဟါ, ကွၢ်နၤန့ၣ်ဃုဘၣ်, မ့ၢ်မၤလၢဆ့ကဲး, ပကမၤလၢကျီၢ်ဟါမ့ၢ်ကဲး, မၤန့ၣ်လၢကျီၢ်နီၤ, မၤန့ၣ်နီၤလၢဖးဒိၣ်ကျီၢ်နီၤ, မ့ၢ်ယၤ ဃၢမံၤနီၤ ဒီပုၢ်ဒီဝဲၢ်အံၤ ဘၣ်သးဃၢမံၤထံ, လၢကၠီဒါအိၣ်နီၤ, လၢကၠီဒါအိၣ်, ဃၢမံၤဒီဒူၣ်, ဃၢမံၤဒီဒူၣ်, ကၢ်ပာ်အီၤလီၤ, ကၢ်ပာ်အီၤလီၤ, အလီၤမၤက့ဘၣ် အိၣ်ဒီးဆွံဖိ, အိၣ်ဒီးဆွံဖိခံဒု ပဟဲဝါလီၤကရီဘူၣ်ဝဲ, ဟဲဝါလီၤဒ်အံၤဘၣ်ကၠီတၢ်ဃီ, အံၤတဘၣ်တဲလီၤမ့ၢ်, နီၤ ဃုမနီၤ မ့ၢ်ထံတဒိၣ်ဒိၣ်က့ဘၣ်တၢ်သဲတၢ်ကျီၢ်, အဂီၢ်ဒိၣ်လီၤဘၣ်ဒီးထံဒိၣ်ဘၣ်, ဘၣ်ပိာ်လီၤ, န့ၣ်န့ၣ်န့ၣ် ကဲပိာ်လီၤဃုမး, အနဲၣ်သီသီဒီးဃုဘၣ်, ဒိၣ်စဲး, ဒိၣ်စဲးဘၣ်, ကဲကဲကဲနီၤ ထံကျီၢ်ဒုး, ကွၢ်ဃုမံၤထံခံလိၣ်နီၤဒီပုၢ်ဝဲၢ်, ခံလိၣ်ဒီးပကချီထီၣ်လီၤ, မ့ၢ် ကၠီဒါကသ့ဃၢၤကွၢ်ဝဲဘ့ၣ်စဲးမး, သ့ဃၢၤ, နသ့ဃၢၤဃၢၤမံၤထံသ့ဃၢၤန့ၢ်နၤလၢညါနီၤ, ကဲ, ကဲဝဲကဲဝဲ, ပသ့ဃၢၤဝဲဆှံဆိဃၢၤမံၤထံလီၤ နသ့ဃၢၤန့ၢ်ညါဖိကဲ, မ့ၢ် ဘျီယကကးထီၣ်မး, ကးနမူထီၣ်, ကးနမူထီၣ်လီၤ ပဖီဘၣ်လၢကိးဒီးခုၣ်တံၢ်နီၤ ဒီပုၢ်ဝဲၢ်, တံၢ်ကျးမ့ၢ်ခံကျီၢ်ဒီးနီၢ်ဃုမး, ယနချီကဲအီၤတစးဘၣ်အီၤ, မ့ၢ်ဝဲ, ကဲထီၣ်ဒၣ်ဝဲက့ဒီး, ကဲ ပကသ့ဃၢၤဝဲဆှံဆိပချီထီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ခံကျီၢ်, ကဲ ဒီပုၢ်ဝဲၢ်နီၤ တနံၤညါဒီးပချီဃၢၤမံၤထံလီၤနီၤ, ပကသၢကွံာ်ဘ့ၣ်တစဲးနီၤ, သၢကွံာ်ဘ့ၣ်ဘၣ်သ့ၣ်န့ၣ်နီၤ ဃၢၤမံၤထံန့ၣ် ချီထီၣ်ဒီပုၢ်ဝဲၢ်, မ့ၢ်တသၢကွံာ်ဘ့ၣ်ဘၣ် နဘၣ်သ့ဃၢၤမ့ၢ်ကၠီၤစဲး, လီၤဒီးအကဲနီၤ ချီမံမးလီၤနဝါ, ဖှီၣ်ဖဲဟံၣ်ခီၣ်ထံးလီၤနီၤ ဒီပုၢ်ဝဲၢ်, ဖှီၣ်ဒီးခီၣ်ထံးလီၤ ဒီပုၢ်ဝဲၢ်, ဒီပုၢ်ဝဲၢ်မ့ၢ်သးအီၣ်န့ၣ်နီၤ တၢ်အီၣ်ဒ်ဟဲမၤအီၣ်ဘၣ်တကိးသ့နီၤ မ့ၢ်နီၤ, အီၣ်ဝံၤနီၤ, ဝံၤလီၤတ့ၢ်, တမ့ၢ်ဘျ့အိၣ်ဒီပုၢ်ဝဲၢ်, သၢလီၤဒီးပကချီလီၤနီၤ ကဘၣ်နီၤ, ထံဖိနီၤ ဒီပုၢ်ဝဲၢ်, ချီဒီကျီၢ်လီၤ, ကဲ ဒီပုၢ်ဝဲၢ်နီၤ ကကးပကချီဒီးပဃၢၤမံၤထံလီၤ, ဃၢၤမံၤထံခံလိၣ်နီၤ ဒီပုၢ်ဝဲၢ်နီၤ, တဲဘၣ်တကိးလၢဃၢၤမံၤထံနီၤ ဒီပုၢ်ဝဲၢ်, ချီထီၣ်ပၠးဝဲဒ် ပထံဘျဲးခဲကိးနီၤ, မ့ၢ်, ဒ်ဘၣ်နီတဘျီဘၣ် ဒီပုၢ်ဝဲၢ်တၢတၢလီၤ, ဘၣ်ချီဒီးတၢ်ဆံၣ်ခဲကိး ပဖၢလီၤတၢ်ဆံၣ်ကဲး, တုၤဒီးလၢပတိၢ်လီၤမ့ၢ်ဝံၤဒီး ကဘၣ်ဃုဒီးထူထံလီၤဒီး ကဖၢထီၣ်တၢ်ဆံၣ်ဒီးလီၤ, မ့ၢ်, မၤပၠးဝဲဒ်ပမၤအီၣ်ဘၣ်နီတဘျီဘၣ်, ညါဖိပကကးထီၣ်ခဲကိးနီၤ, အတလၢဃၢၤမံၤထံမ့ၢ်မံဘျီနီၤ, ဖီၣ်ကၠိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ဆၢကတီၢ်ဖဲပဃ့ၢ်ထီၣ်ပဃၢၤမံၤထံဒီးပခိၣ်ခုၣ်တံၢ်နီၤ ဒီပုၢ်ဝဲၢ်နီၤ, ခုၣ်တံၢ်ဒီးန့ၣ် တအီၣ်မး ပကဖီဒီးညါဖိမးနီၤ ခုမးနီၤ, ဝဲဒီးဝံၤဝံၤလီၤ, ခဲဒုးဃၢၤမံၤထံဒီးယမၤလီၤဆံးမး မ့ၢ်ကိးမ့ၢ်မၤလီၤဆံးမးဒီး အဝဲကံပူၤတတုၤလီၤဒီး, နီၤ ခုမးနီၤ, ကကၠီလီၤလီၤ ဒီပုၢ်ဝဲၢ်နီၤ, ကကၠီလီၤလီၤ ပကကးထီၣ်ပညါအီၤ ဒီပုၢ်ဝဲၢ်နီၤ, ကးပညါအီၣ်ဘၣ်တကိးနီၤ တနံၤညါဒီး ဆိကမိၣ်တကဝံၤဒီးလံနီၤ ခုမးနီၤ, လီၤတံၢ်ကျးမး ဃုအီၣ်ပှၤတဘၣ်ဘၣ် ဒီပုၢ်ဝဲၢ်တနံၤညါ, တဘၣ်အါတဘၣ်ဒီးလံနီၤ ခုမးနီၤ, ဘၣ်တီၤကဲတထံၣ်နီၤ သးခုအခုမး, သးခုမး, ယမ့ၢ်သးခု, မ့ၢ်အီၣ်ဘၣ်ညၣ်ဖးဒိၣ်လၢၤဘၣ်ဒီး န့ၢ်အီၣ်တၢ်အီၣ်ဘၣ်, ဘၣ်တအီၣ်ဘၣ်နီၤ, ဟဲက့ၤဃုနဒ့ၣ်ဘီလၢဒံးဒီး, ဒ့ၣ်ဘီတနံၤညါဃုတဘၣ်လၢၤဒီး ဒီပုၢ်ဝဲၢ်ဘၣ်ဒီးတအိၣ်လၢၤဘၣ်နီၤ, ကဲဒၣ်ဒ်မၤကရီလဲၤလဲၤလီၤ, နီၤ ခုမးနီၤ လီၤတံၢ်ကျးလီၤနီၤဝဲ, ဒီပုၢ်ဝဲၢ် ဝံၤဝံၤလီၤ ဒီပုၢ်ဝဲၢ် ပကကးနမူဝဲကဲးမး, ဝဲမၤတဘၣ်လီၤ တၢ်ဖိဆံးလိၣ်န့ၣ်လီၤတဲာ်ဝဲယၤခုပၢ်, ဘၣ်ဒီးဆိကမိၣ်ကန့ၣ်လီၤ, တၢ်ခးဘၣ်ဒီးဝဲမၤနီၣ်ကၢ်နီၣ်ဆီတဘိနီၤ, ပကဒါသ့ၣ်အိၣ်ယဲၢ်ကဒ့ဒီး, ခိၣ်ဒိၣ်ဖးဂ့ၤယၤယဲလီၤ, ကဲ ယကလဲၤကျီန့ၢ်နီၣ်ကၢ်ဖိတဘိဒီး ဒီပုၢ်ဝဲၢ်, နီၤ ခုမးနီၤ, ပကကးလီၤဆိပညၣ်ဖိပြံဒ်ဒီး ညၣ်ဖိပြံခံကးယၤဒီးဝဲ, ပကလဲၤကျီန့ၢ်နီၣ်ကၢ်ဖိတဘိဒီး ဘျီကးထီၣ်တၢ်ခံဘိဒ်ဒီး ခုမးနီၤ, ဘျီဒီးပကတိၢ်လီၤပဃၢၤမံၤတံၢ်အီၤဒီးဝဲ, ကးထီၣ်ပညၣ်ဖိဝံၤလၢာ်လံဒီးဝဲနီၤ, ပညါဒ်သၢကးယဲဒီးဝဲတနံၤညါ, ဖိကံဖိကျဲမးနီၤ, ပကးနမူခဲလၢာ်လီၤဒီးဝဲ, ဘျီဒီးပကဖီလၢဝံၤဝံၤလီၤတနံၤညါ, ဒီးကတံၢ်နီၤ ခုမးနီၤ, ကဲဒီးဝဲနီၤ, ပကဆူဘျဲးလီၤပဃၢၤမံၤတံၢ်အီၤနီၤ, ဆူလီၤဘျဲးဘျီဒီးပကကွၢ်ဝဲဒီးခုဘ့ၣ်ဘျီဒီးပကဖၢလီၤအါထီၣ် ညံၣ်အူခံနီၤ, လီၤပတ့အီၣ်ဘၣ်တကိးနီၤ, ကဲဒီးဝဲနီၤ ပကးလီၤပညါဒီး ခါခါဒီးပညါဒီးမံၤဟီကယီယီလံနီၤ, ညၣ်ဖိကးနီၤဒီးဝဲ, ဝဲဒီးပကဘျၢဒီးတၢ်တံၢ်တၢ်ဘိလီၤဒီးဝဲနီၤ, ဝဲဒီးတမၤဘၣ်နီတဘျီဘၣ်နီၤ ခုမိၢ်တမၤဘၣ်နီတဘျီဘၣ်နီၤ ခုပၢ်တမၤဘၣ်နီတဘျီဘၣ်ဝဲ, ပတီလီၤပယၤဝဲ နီၤ ခုမိၢ်နီၤ, မၤဘၣ်နီတဘျီဘၣ် ပကမၤပယၤဝဲဒ်ဆိကမိၣ်ဒီး ပမၤဝဲသ့ ပမၤသ့လီၤယၤ ခုမိၢ်, မ့ၢ် နီၤ, နပမၤဘၣ်နီတဘျီဘၣ် ပမၤကလဲၣ်တပယၤဘၣ်ဒံးဘၣ်နီၤ ပကွၢ်ဝဲဒ်နီၤ, ဘၣ်လၢတိလၢ လၢဆၢဟီသ့ၣ်, ကဲဒ်ဆၢတိန့ၣ်, တိကဘျဲးနီၤ ခုမိၢ်, လဲၤကဘၣ်, ကဲပယၤနီၤဝဲဒ်နီၤ ဒီပုၢ်ဝဲၢ်နီၤ, မၤတ့အီၣ်ဘၣ်တကိးနီၤ, ဝဲအစံၣ်ဒီး ဒီပုၢ်ဝဲၢ် ဆၢတိဘိရှ့, ဆၢတိဘိရှ့ဘၣ် ခုမိၢ်, လီၤဝဲနီၤ အကဘၣ်ဘျဲးပယၤနီၤ, ကဲ ဒီပုၢ်ဝဲၢ် ပကဆူဘျဲးဆိဒ်နီၤ, လီၤဒုးပခိးကွၢ်ကွၢ်ဒ်, ကဲ ဒီပုၢ်ဝဲၢ်နီၤ ခါခါဒီးပဆူလီၤပ ဃၢၤမံၤတံၢ်ဒုးဘျဲးတနီၤလံနီၤ ဝဲန့ၣ်, မ့ၢ်ဒီးဒိၣ်လံ ဒီပုၢ်ဝဲၢ်နီၤ, ခံကျီလီၤနီၤ ဒီပုၢ်ဝဲၢ်နီၤ, ခံကျီန့ၣ် အိၣ်ဒံး, ခံကျီန့ၣ် အိၣ်ဒံး အိၣ်ဒံး ဒီပုၢ်ဝဲၢ်, လၢဆၢတိၢ်န့ၣ် ကွၢ်ဒီပုၢ်ဝဲၢ်, နတိၢ်အစံၣ်နၤ, လၢခဲဝဲဒၣ်နတိၢ် နတိၢ်မ့ၢ်ဘျဲးတနီၤဘျီ နတဘၣ်လိၣ်ကွၢ်ဝံၤလၢကၠီဘၣ်, ဘၣ်ပာ်တီၢ်ဘျီဒီးအဝဲတစံၣ်လၢၤဘၣ်နီၤ ခုမိၢ်နီၤ, ဝဲဒီပုၢ်ဝဲၢ်နီၤ ဘျဲးကမူခူၣ်ဝဲလီၤ အီၣ်လီၤ အီၣ်လီၤ, တ့အီၣ်ဘၣ်တကိးနီၤ ဒီပုၢ်ဝဲၢ်, တၢ်ဆၢကတီၢ်ခါဒီးပကဒိးဟီၣ်ဆိလၢပညၣ်ဖိနီၤ, ကဲ ခုၣ်တံၢ်နီၤ ဒီပုၢ်ဝဲၢ်, ခုၣ်တံၢ်နီၤ ခုမိၢ် တဝဲလီၤန့ၣ် ယကနၣ်ပြ့ကဒံဖိ, ပကဘိထီၣ်တဆံတနီၤလီၤနီၤ ခုမိၢ်နီၤ, ယဃီဃီလီၤနီၤ မၤဆိထံခံဘျဲၣ်နီၤ, မ့ၢ် ဆိကမိၣ်တကဝံၤလီၤမး မၤလၢတၢ်အိၣ်ဃူထံလီၤမး ဒီပုၢ်ဝဲၢ်, တခုၣ်တံၢ်ပခုၣ်တံၢ်, ခုၣ်တံၢ်ဒီးပကဆီထီၣ်လီၤနီၤ ဒီပုၢ်ဝဲၢ်နီၤ ပကဖၢလီၤတၢ်နမူနသးလီၤနီၤ, မ့ၢ် ပဃၢမံတ့ၢ်လီၤတ့ၢ်ကျးယဲလီၤ ဒီပုၢ်ဝဲၢ်တနံၤညါ, နမ့ၢ်နသးဒ်နီၢ်ခုမိၣ်စီလၢတဘၣ်ယၤလဲၤပှဲၤလီၤ ဒီပုၢ်ဝဲၢ်, လီၤတ့ၢ်ကျးနီၢ်ခုမိၣ်နီၤ. ပြံကဒံဒံးဘၣ်နီၢ်ကဘၣ်, တပြံဒံး, ယစီလီၤခံခီခံခီ, စီပြံလီၤစဲးနီၤ, မၤလီၤပသၢကီးပသၢဝါလီၤ ဒီပုၢ်ဝဲၢ်, ဖံတ့ၢ်နီၢ်ခုမိၣ်နီၤ, ဒီးညၣ်ဖိကါဒံးကဘံလီၤတ့ၢ်လီၤ, လီၤတ့ၢ်ကျး, ပတ့ၢ်အီၤညီညီလီၤ ဒီပုၢ်ဝဲၢ်နီၤ, ပတ့ၢ်အီၤတၢ်တ့ၢ်တၢ်တၢ် နီၢ်ခုမိၣ်နီၤ, နီၢ်ခုမိၣ်အီၣ်ဝံၣ်မးမးလီၤမ့ၢ်ယၤ, ဝံၣ်ထီဘိနီၤ, စမီကလီၤယၤ, ယၤမ့ၢ်လီၤ, လီၤတ့ၢ်ကျးနီၤ, ပသၢကီးပသၢဝါ ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ဆိကမိၣ်ဒ်ကဝံၤကဲလီၤမးနီၢ်ခုမိၣ်နီၤ, ကီးဒီးပကဖၢလီၤဒီးပညၣ်ဖိ ဖၢလီၤဃုလဲၣ်, ဘၣ်ဖၢလီၤဃုပျၢ်ဃီဃီလီၤမး, ဘၣ်လံကါန့ၣ်, ညၣ်ဖိကါနီၤ ဒီပုၢ်ဝဲၢ်, မူဂံၢ်သၣ်ဖျၢၣ်နီၤ, ညၣ်ဖိကါ, ညၣ်ဖိကါတအူလၢ ယဲ ဒီပုၢ်ဝဲၢ်နီၤ ပဖၢလီၤတၢ်နမူနသးဝံၤလံနီၤ, ပကမၤလီၤမိၢ်ဂံၢ်သၣ်လီၤနီၤ, မိၢ်ဂံၢ်သၣ်ဒီးပကမၤတဲလီၤကဲလီၤမးနီၤ, ဆိကမိၣ်ဒ်ကဝံၤလီၤယၤနီၢ်ခုမိၣ်နီၤ, ဝံၤလီၤတ့ၢ်, မိၢ်ဂံၢ်သၣ်ဒီး ပကမၤလီၤဒီဖျၢၣ်မးဒီပုၢ်ဝဲၢ် ပကဖ့ၣ်တဲတကုာ်တကုာ်ကဲလီၤ, ဆိကမိၣ်ဒ်ကဝံၤ, နီၢ်ခုမိၣ်နီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, တၢ်ညီညီတၢ်ဝံၣ်ဝံၣ်နီၢ်ခုမိၣ်နီၤ, ပကဖၢလီၤ ကယီတစဲးနီၤ, ကဘၣ်ဖၢလီၤပညၣ်ဒံးဧါ, ကယီတစဲးဖိ, တၢ်ဖီၣ်ဆၢတစဲးဖိနီၤ ဒီပုၢ်ဝဲၢ်နီၤ, ဖၢလီၤအံသၣ်တစဲးဖိ တနံၤညါဒုးတဲအီၣ်တၢ်ဃုအီၣ်တၢ်ဒုးတယံာ်အါက့ဘၣ်နီၢ်ကဘၣ်, ယံာ်က့ၤလၢတ့အီၣ်လီၤ, ယံာ်က့ၤလၢတ့အီၣ်ပှၤဒီပုၢ်ဝဲၢ် ဆူလီၤဃၢမံတံၢ်ခါတမ့ၢ်တၢ်ကလီကလီဘၣ်နၤဧၢ, ဘၣ်လံနီၤ, တၢ်ဃိးထံလီၤပကဖၢလီၤညၣ်လီၤနီၤ, ညၣ်ဖိ, ညၣ်ဖိဒုးဒီပုၢ်ဝဲၢ် ဖးညါကဲနီၢ်ခုမိၣ်နီၤ, ဘျဲၣ်ဝီဂီၢ်, ပၢ်တဒ့ၣ်တဘ့ၣ်နီၤဒီပုၢ်ဝဲၢ်, ဒ့ၣ်ထီၣ်ကလီနီၢ်ခုမိၣ်နီၤ, ဒ့ၣ်ဘီဒီးနံၣ်အီၣ်လၢၤဘၣ်, အတအိၣ်လၢၤဘၣ်ဟီ အဝဲ မဟါဒ်ယ ဟုးဒီးအဘၣ်ဒံးဖးဒိၣ်တဘ့ၣ်လၢယတန့ၢ်ဘၣ်န့ၣ်မး ထူဖျဲးန့ၣ်, ဝဲဒီးအဝဲ အစံၣ်လံမး ပကပျံၤဝဲတၢ် ညၣ်ဖိသၢကၢ်နီၤဒီပုၢ်ဝဲၢ်, သၢကၢ်ဖိဖိနီၤ, အီၣ်ဘၣ်တကိးနီၤဒီပုၢ်ဝဲၢ် ဆိကမိၣ်ဒ်ကဝံၤလီၤယါခုမိၣ်, လီၤတ့ၢ်ကျး, နမူတၢ်ဒ်ဒီး ထံဒုးဆၢနမူဝဲဒီးနီၢ်ခုဘၣ်, ဆၢနမူဝဲ ခုတံၢ်ပၠးဒီး, ခုတံၢ်ပၠးဒီး အဝဲဘဲမးနီၢ်ခုမိၣ်နီၤ, ကလဲၤက့ၢ်အီၣ် တၢ်ဆံလၢ်, တၢ်မၤလီၤတၢ်ဆံလၢ်, တၢ်မီၢ်ကျ့လၢ်ဘီၣ်မး, ဒ်မ့ၢ်အါနီၤ ဘျီဒ်ယမ့ၢ်ဃ့ၢ်ထီၣ်ဃၢမံတ့ၢ်လီၤဒ်ကမၤဒီး, မ့ၢ်, ကဲနီၤ, ပှဲၤပှဲၤလီၤဒီပုၢ်ဝဲၢ် ညၣ်ဖိဒီးဖးအါညါကဲလီၤနီၤ, ညၣ်ဖိဒီးခုတံၢ်ဒီပုၢ်ဝဲၢ်, အီၣ်ဘၣ်တကိးနီၤဒီပုၢ်ဝဲၢ်, မ့ၢ် ဝံၤဒီးဝံၤနီၤ, တကိးတနံၤဒုးတၢ်အီၣ်ဝံၣ်ဒီးလံ, ခိးနီတစ့ၢ်ဖိနီၤဒီပုၢ်ဝဲၢ်နီၤ, စ့ၢ်ဖိမးပခုဂၤကျဲကျီဒီးပျၢ်ဒီး, ပကထုးဒီးပဃၢမံတ့ၢ်ဒီးနီၤဒီပုၢ်ဝဲၢ်ကွၢ်လံ, နဲနဲ, ဝဲနီၢ်ခုမိၣ်နီၤ, ကပံာ်အီၣ်ခိၣ်ယၤနီၢ်ခုဘၣ်, ကသူထံ, ကပံာ်သ့ၣ်ကဲ, ကပံာ်လီၤနီၤ, မ့ၢ် ဒီပုၢ်ဝဲၢ် နကွၢ်လၢနထုးဘျဲးဘျီလီၤအီၣ်လီၤအီလံဒီး, အမ့ၢ်တၢ်မၤသးကၢ်ကၢ်ဟီအံၤ, အီၣ်ပျဲအီၣ်မးနီၢ်ခုဘၣ်, အီၣ်ဒံးဘၣ်, အီၣ်တလိၤနၢ်ဘၣ်ဒၣ် ကန့ၣ်ယအီၣ်ပျး, ခုထံဘိန့ၣ် ယအီၣ်ပျးဘျီလံ, ယအီၣ်ဘျီပှၤအိၣ်ဘူးသ့လၢၤဘၣ်ဟီ, ကဲချီထီၣ်လီၤ နကွၢ်လၢဒီပုၢ်ဝဲၢ်နီၤ န့ၣ်တစးလံဘၣ်နီၤ မၤတလၢာ်လံဘၣ်နီၤ, ခံကျီလီၤဒီပုၢ်ဝဲၢ်, နာ်က့တၢ်ဆၢကတီၢ်ဖဲပ, ကပၢၤဖျၢၣ်ဒီးကပၢၤဖးဒိၣ်, ဒိးထီၣ်တၢ်သူထံခါဒီး ပကဆူလီၤအါထီၣ်ဒံးမး, ပတၢ်သူထံမံၤမံၤလီၤဒီး ပဆူမ့ၢ်တလၢာ်ဘၣ်ဒီးအိၣ်ဒၣ်ဝဲမး, ယဆိကမိၣ်ဒီးကလၢာ်မးနီၤ ခုမိၣ်နီၤ, ပှၤဒီပုၢ်ဝဲၢ်, အဝဲ, ကျီဖိလီၤဒီပုၢ်ဝဲၢ်, အိၣ်ဒီးနတိဘျဲးယါဘျီနဆူဘၣ်က့ၤမုၢ်ကဲးနီၤ, ပှၤနမ့ၢ်တတိဘျဲးနီၤ ထံၣ်ဒံးဘၣ်ဒီး ဆူလီၤခိၣ်တီထံၣ်ဒံးပှၤ, ယတၢ်ဆိကမိၣ်ထီၣ်တစးကီးဘျဲၣ်ဒီး ဆိကမိၣ်ဘၣ်ဝဲလၢယဘ့ၣ်ယဘ့ၣ်ဒီးအကိၢ်တၢ်ဒုး, ယဘ့ၣ်မးတဘ့ၣ်ဘၣ်, ကဲဒီပုၢ်ဝဲၢ်ခိးနီတစ့ၢ်ဖိနီၤ, ပကဆူဘျဲးအါထီၣ်ဆိဒ့နီၤ, ဒီးပတ့အီၣ်ဘၣ်တကိးခဲကိးတုၤလၢပမ့ၢ်ဒိဟီၣ်ဘျီနီၤ, ကဲဒီပုၢ်ဝဲၢ်နီၤ ခဲအံၤဒီးပဆူပဃၢမံၤတ့ၢ်ဒ်လၢာ်လံ အိၣ်တ့ၢ်က့ၤတကျီတကျီလီၤ, ပဆူဘျဲးဝဲဒ်နီၤ, ဘျီဒီးပတၢ်သူထံဒုးဆိကမိၣ်ဒီး ဝံၣ်ဝံၣ်လီၤယၤ, လီၤတံၢ်ကျးဒီပုၢ်ဝဲၢ်တၢ်သူထံနီၤ, ဝဲအထံသ့းဟီနီၤခုဘၣ်, ထံလီၤသ့းကါသ့း, တၢ်သူထံနီၤဒီပုၢ်ဝဲၢ်, ကဘိထီၣ်ထံကဲနီၤ, ညၣ်ဖိကၢ်ဒီးခုၣ်တံၢ်နီၤဒီပုၢ်ဝဲၢ်, အဘၣ်တကိးနီၤ ဝဲဒ် လီၤတံၢ်ကျးလီၤ, နီၢ်ခုဘၣ်နီၤ, ပကဘၣ်ပၢလီၤဒီးတၢ်ဆံၣ်ဟီယၤ, လၢပ ကဲတၢ်ဃိးထံတကပီၤလီၤယၤ, တၢ်မီၢ်ကျ့လၢ်ဘီၣ်နီၤ, တၢ်မီၢ်ကျ့လၢ်ဘီၣ်ဝံၤ, ဝံၤလီၤတံၢ်ကျး, အီနမၤန့ၣ် တၢ်မီၢ်ကျ့လၢ်ဘီၣ်ကနၤဒီးနီၤ, ဝံၤလဲၣ်, အီ သံဃၢၤဘၣ်ဒံးဘၣ်, ဝံၤနီၤ ဒီပုၢ်ဝဲၢ်, နီၢ်ခုပၢ်ဆူလီၤဝဲဝံၤလံ, အိၣ်တ့ၢ်တဆူ တၢ်ဆူလီၤ, တစးဘၣ်အံၤ ခံလိၣ်ဖိလီၤနီၤ ဒီပုၢ်ဝဲၢ်, ခံလိၣ်ဖိန့ၣ် ပှဲၤကပၢၤပှၢ်သံဖျၢၣ်လီၤ, ကဲပကဖၢလီၤတၢ်ဆံၣ်လၢ်ဟီဒီပုၢ်ဝဲၢ်နီၤ, န့ၣ်တၢ်နမူနသးဒံးဘၣ်ကီလံနီၤ, တၢ်ဆံၣ်လၢ် ဃ့တုၤလၢအကဲခုၣ်တံၢ်မ့ၢ်ဘဲလီၤမံလဲၣ်နီၤ ခုဘၣ်ပညၣ်ဖိမံနီၤ, ဘၣ်ခွဲးဒီးဘၣ်ဂီၢ် ခုၣ်တံၢ်ဘဲဟီလံဒီး, တၢ်ယံၤနသၢပျံၤယၤနီၤ, မံဒီးယသီန့ၣ်ပြံကဒံလီၤမး, ပြံကဒံဝံၤ, ဒ်သိးအမံချ့မး, လီၤတံၢ်ကျါလီၤဝံၤလံ ခုတံၢ်ဒီးညၣ်ဖိကၢ်ဒံးနီၤ, မ့ၢ် ခုတံၢ်ဒီးညၣ်ဖိကၢ်နီၤ ဒီပုၢ်ဝဲၢ်, လီၤလီၤဂ့ၤမး ဒီပုၢ်ဝဲၢ်ဧၢ, ထံဆၢမး ဒီပုၢ်ဝဲၢ်ဆၢလီၤတံၢ်ကျါ, မ့ၢ် ခိးဒီတကၠိနီၤ. ကဲ ဒီပုၢ်ဝဲၢ်နီၤ ခဲခါဒီးပဆူဘျဲးလီၤလၢာ်လံနီၤ, တၢ်သူထံတမံထီၣ်လံကဲလီၤ, ကဲ ပကဘ့ၣ်ဘၣ်ဝဲဒၣ်, ပတမၤဘၣ်နီတဘျီဘၣ် ပတၢတဘျီလီၤနီၤ, နီၢ်ခုမိၢ်တမၤဘၣ်နီတဘျီဘၣ် ယၤတမၤဘၣ်နီတဘျီဘၣ်နီၤ, အမဲာ်ချံတိၢ်ပကတၢၢ်ဝံၤလီၤနီၤ, ဘၣ်ဒီးအကဲအတံၤလၢ ကမၤဒီးထူထံနီၤ ဒီပုၢ်ဝဲၢ်နီၤ, မၤဘၣ်နီတဘျီဘၣ် မၤဘၣ်ဘၣ်မၤထူထံဖးအါဖးတဂၤဒ်ပတကျၢၤဘၣ်နီၤ, လူလီၤကန့ၣ်နီၤ, လူလီၤကန့ၣ်ဝဲလဲၣ် ဘၣ်မၤလၢခဲကိးညါဒီး, လူလီၤကန့ၣ်, ဘၣ်ဂီၢ်ဝဲလဲၣ် ဘျဲတဲ လီၤတံၢ်ကျါလီၤ ဘျဲတဲ, ဆိကမိၣ်ဒ်နကအီၣ်ဘၣ်တၢ်ဝံၤလီၤတနံၤညါ, မ့ၢ်ဧါ, လီၤတံၢ်မ့ၢ်ဧါ, ဖးန့ၣ်ကဲ, ထူလီၤဒၣ်အဲလီၤ, အဝဲစံကလဲလီၤမးနီၤ, အယီၤကလဲလီၤမး ဒီပုၢ်ဝဲၢ်, ထီၣ်ဘီလံနၤဧၢ, ဖဲမုၢ်ကိးဝါနီၤ ခုမိၢ်နီၤ, ဘၣ်လီၤခီလူလီၤန့ၣ်, လူခုမိၢ်, မၤပျးကွၢ်တထံၣ် ကဲလံသၢ နမၤတၢ်နအါကလဲၣ်, ဒ်အါဒ်ဂ့ၤဝဲ, ဒ်အါဒ်ဂ့ၤ, ကဲထဲထူန့ၣ်ဒၣ်, တထံၣ်လၢဃဲမထံၣ်မုၢ်, တၢ်လူဒ်ဒ်, ယသ့ၣ်ညါလံ, ဘၣ်လူလၢၤဘၣ်, မၤကန့ၣ်ဘၣ်တတဲာ်ဘၣ်ခုမိၢ်, ပှၤမၤတဲာ်ထီၣ်တၢ်အီၤဒီး, လၢခဲကိးပမ့ၢ်ချီထီၣ်မးဘျီ လူလီၤဖဲအဖီခိၣ်စဲးဒံးဧါ, လီၤ, လူလီၤဖီခိၣ်တစဲးဖိ, ဒီပုၢ်ဒီဝဲၢ်နီၤ, ညၣ်ဖိကသူဒုးကလၢ်ဘၣ်ဂီၢ် ဒံး, ဝံၤဝံၤဝဲ, ကဲခုတံၢ်လီၤဒုးအဘဲပ့ၤဂ့ၤမး, မ့ၢ်ဒီး, ဘဲပ့ၤဂ့ၤမး ခုတံၢ်လီၤ, ခုတံၢ်ဒုးပစီလီၤပြံပြံဒီးနီၤ, အဘဲပ့ၤဂ့ၤမး, ဘၣ်ယၤပှၤမၤဝဲအိၣ်ကၠဲ, ဘၣ်ဘံၣ်မ့ၢ်ဆူၣ်လီၤဒီးအဝဲ ဘၣ်ဂီၢ်စဲးလီၤခုမိၢ်နီၤ, မ့ၢ် ဝံၤလံနီၤခုဘၣ်, ဝံၤလံ ကၠီလီၤလၢကံဘၣ်, ကဲ ဒီပုၢ်ဒီဝဲၢ် ခါခါအံၤဒုး ပကသူထံမံလံ ပခုတံၢ်ညၣ်ဖိကၣ်နီၤ, ကၠီလီၤလီၤ ဒီပုၢ်ဒီဝဲၢ်နီၤ, မ့ၢ် ဘျီဒုး ပတဲအီၣ်မ့ၢ်ဝံၤလီၤ ပအီၣ်ဘၣ်တကိးလီၤနီၤ ခုဘၣ်နီၤ, အဲၣ်ဒိးအီၣ်လံ, ကမံထံၣ်ဒံး, မ့ၢ် ကမံထံၣ်ဝဲဒိးထီၣ်ထံၣ်ဒံးနီၤ, မ့ၢ် တၢ်တၢ်ဖိလီၤခါန့ၣ်, တစ့ဖိမးနီၤ, မ့ၢ် ညၣ်ဖိကသူဒုးကၠီလီၤဝံၤလံ ညၣ်ဖိကၣ်ခုတံၢ်ကသူနီၤ ဒီပုၢ်ဒီဝဲၢ်, လီၤလီၤဂ့ၤမး, အီၣ်ဘၣ်တကိးနီၤ, ခါခါအံၤဒုးနီၢ်ခုဘၣ်, ဘ့ၣ်အဃၢမံၤထံၣ်တဝံၤဒံးဘၣ်နီၤ, ဘ့ၣ်မ့ၢ်ဝံၤမးချီဘၣ်တကိးဒီးနီၤ ခုဘၣ်နီၤ, မ့ၢ် ဒီကျီကျးတၢၢ်ဝဲယၤ, မ့ၢ် အိၣ်ဒီးဒီကျီပူၤစဲးပူၤစဲး, ခီထံဖိနီၤ ဒီပုၢ်ဒီဝဲၢ်, တဲဘၣ်တကိးလၢဃၢမံၤတံၢ်နီၤ တနံၤညါနီၢ်ခုဘၣ်နီၤ, ဘၣ်နီၤ ဝဲဖဲဟံၣ်ခီၣ်ထံးလီၤ ဒီပုၢ်ဒီဝဲၢ်, မ့ၢ် တၢ်တၢ်လီၤ, တၢ်မၤအီၣ်မ့ၢ်မၤအီၣ်တၢ်တၢ်ဒုးအကဲလီၤမးနီၤ, မ့ၢ် ဘၣ်သ့ၣ်သ့ၣ်လၢခံလၢလၢပမၤအီၣ်ဒီးအကစံးဒိၣ်တက့ၢ်, ကဲ ဒီပုၢ်ဝဲၢ်နီၤ ဖဲညါဒီးပမၤလီၤထူဒီးဝံၤလံနီၤ, ဆိကမိၣ်ဒီးအဖျါဂ့ၤက့လီၤမးနီၤ ခုမိၢ်နကွၢ်ဝဲဒံး, ဒီပုၢ်ဝဲၢ်, ပတဲဝဲကဲ ဘၣ်ပကျဲဘၣ်ဒီး ပတဲဘၣ်ဒီဘျီဘၣ်, တၢတၢတဘျီလီၤနီၤ, ခုဘၣ်လူလီၤဖိထူဒံး, ကဲယမၤထူနၢၤမးဒီပုၢ်ဝဲၢ်, မ့ၢ်အဝံၣ်အဝံၣ်ဘၣ်ဒ်သ့ၣ်ညါဘၣ်နီၤ ယကကျၢၢ်လီၤကွံာ်လၢဒ်နီၤ, ယကဒိးဝဲထံကျီဒံး, မ့ၢ်အခုမိၢ်ဘၣ်ကျၢၢ်လီၤဝဲကဲယၤ, ယဆိကမိၣ်မး ယတမၤဘၣ်နီတဘျီဘၣ်, ဘၣ်မၤကၢ်ပာ်ဝဲသ့ၣ် ကစုဟ့ၣ်အိၣ်မးတဲ, လီၤတဲ တလီၤတဲဒၣ်, လီၤတဲဒၣ်, လီၤတဲဒၣ်, တဒုလီၤလီၤ, တလီၤဘၣ်နီၤ ခုမိၢ်, ဘၣ်မၤန့ၢ်တဃဲတဘ့ၣ်လီၤဘၣ်ဒီးဘၣ်တိၢ်န့ၢ်တဘိတဘိလီၤနီၤ, မၤန့ၢ်ဖိဃဲ, ဃဲဖိဘ့ၣ်နီၤ မၤဘၣ်နီတဘျီဘၣ်, ဒီပုၢ်ဝဲၢ်ကဲအီၤဒီးလိၣ်လံဒီး, ကိးပနၢ်တူၢ်နီၤ ခုမိၢ်, ကိးပနၢ်တူၢ်ဒီပုၢ်ဝဲၢ် ကိးပနၢ်တူၢ်, ကိးပနၢ်တူၢ်ကဘၣ်ဝံၣ်, ထံဆါလီၤယၤ, ထံလၢ်, ပီၣ်န့ၢ်ဒံး, ဘၣ်ချီထံဒံးနီၤ, ဘၣ်ချီထံဒံး မၤအီၣ်ဘၣ်နီတဘျီဘၣ် တၢ်တၢတၢတဘျီမ့ၢ်ကဲလီၤနီၤ, အတသ့ဘၣ်နီၤ ဒီပုၢ်ဝဲၢ်, ဝံသး ကဲထီၣ် ကဲထီၣ်တဃဲဒီး, ကဲထီၣ် တဃဲ, ကဲထီၣ်ကၢ်ဃာ်နီၤ, ကဲထီၣ်ဒီးကျီၢ်ဒီးနီၤ, ကဲထီၣ်ကျီၢ်ဖဲ, လီၤတံၢ်ကျးဝဲ, တ့ဘၣ်နီတဘျီဘျီဘၣ်နီၤ ခုမိၢ်နီၤ, အသ့ၣ်သီၣ်တဲာ်မး ကိးပနၢ်သူၣ်ဒီပုၢ်ဝဲၢ်, ကိးပနၢ်သူၣ် ကိးပနၢ်သူၣ်, ဝဲကိးမနၤသူလီၤဘျဲး, လီၤဘျဲး, လီၤဘျဲးဒၣ်ဝဲက့, တၢ်ထုးထီၣ်တၢ်ယၤတၢ်ကဘၣ်လီၤဘျဲးဝဲ တၢ်ဃၢၤကျီနီၤ, အဝဲကကန့ၣ်နီၤ, လီၤတံၢ်လီၤယၤ, လီၤတံၢ်ကျါလီၤယၤ. နထုးထီၣ်အယၤဒ်ယၤ, ထုးအယၤ, အယၤမ့ၢ်, အိၣ်ဒီးကျီၢ်တနီၤဒီးက့တနီၤဒီး ပဝဲတ့အီၣ်လံဘၣ်ဃၢမ့ၢ်တ့ဘၣ် sorry လီၤ. သ့ၣ်ညါပှၤဘၣ်ချီထီၣ်ဝဲဒၣ်ဒီးပဲာ်ကခွါယၤတဘၣ်ဘၣ်နီၤ, ဆိဘၣ်ချီထံချီမ့ၢ်ကိးမးမ့ၢ်ယၤတဲ, ယဆိကမိၣ်မး, နဆိကမိၣ်ဒီး ယဆိကမိၣ်န့ၣ်ဒ်သိးသိးလီၤ တၢ်ဆိကမိၣ်လီၤနီၤ, အနီၢ်ကီၢ်တနီၢ်ကီၢ်ဘၣ်ဒီး ပယၤတဘၣ်ဒံးဘၣ်နီၤ, ကဲဒီပုၢ်ဝဲၢ်လီၤဘၣ်, ပဆိကမိၣ်န့ၣ်အဝံၤလီၤမးနီၤ ဃုမးနီၤ, အမ့ၢ်လီၤဖှံသ့ၣ်ပအီၣ်လီၤ. ကဲ ပကဒိးထံချီ ဃုမးဘိန့ၢ်ယၤထံဒ်နီၤ, ဘိဒီး, ဒိးဘျီဒီး, ထံချီကိးဘျီဒီး, ဘၣ်လီၤ. ထံပှဲၤဘျၢလီၤ, ထံမ့ၢ်အါသ့, မၤလၢဃၢမ့ၢ်ထံဘၢယဲဒီး, ကဲ ဒီပုၢ်ဝဲၢ်နီၤ ကဲတပထံချီကလါကယီကယီဒ်လီၤနီၤ ဃုမးနီၤ, ပကဖၢလီၤပဃၢမ့ၢ်ထံလီၤနီၤ, မၤကွၢ်ဒ်နီၤ, အိၣ်န့ၣ်ဘၣ်ဒီးလိၣ်ယၤဒီပုၢ်ဝဲၢ် ပယၤတဘၣ်ဘၣ်နီၤ, ကဲနီၤ ဃုမးဒီး ယၤဒီးတ့အီၣ်ဘၣ်ဃၢမ့ၢ်ထံနီတဘျီဘျီဘၣ် သီသီဘျီလီၤမ့ၢ်ယၤ ဃုမးအံၤ, ကဲပခိးကွၢ်ဖဲအံၤဒ်နီၤ ပမၤဒီးဘဲဆံလၢ်ဒီးဒူၣ်လီၤဒီပုၢ်ဝဲၢ်, ဝဲပတတ့အီၣ်ဘၣ်နီတဘျီဘၣ် ကဒီးပကယၤတဘၣ်ဒိၣ်ဒိၣ်ဘၣ်နီၤ ဃုမးနီၤ, ဆိကမိၣ်ဒီး ကွၢ်ဖဲအံၤဒ်ကိးန့ၣ်ဘၣ်ဒီးလိၣ်ယၤနီၤ ဃုမးနီၤ, ဝဲနီၤ, ပှၤတနံၤညါတၢ်အၢနၤဒီပုၢ်ဝဲၢ်, မူခိၣ်စူၤဒီနံၤဒီနၤတတီၤညါ, မူခိၣ်မ့ၢ်စူၤအဆိကမိၣ်ကလဲၤဟးဒီးနီၤ ဃုမး ကဲမ့ၢ်ဆ့လၢထံခံဒီးနီၤ, မူခိၣ်မ့ၢ်စူၤဒီးကဘၣ်လဲၤဒီးကဒီးပှဲၤလၢညၣ်ဟီဘၣ်ဒီး, ဒီးညၣ်ဒီးကဒီး, လဲၤဒီးညၣ်ဒီးကဒီးနီၤ ဃုမးနီၤ, ဆိကမိၣ်ကဝံၤကလဲၣ်နီၤ, ဟးလၢအယံၤတသ့ဘၣ်ဒီး ကဟးဃုကဒီးပှဲၤလၢအဘိလီၤနီၤ, ကဲပကကးဘၢဆိခိၣ်ဒ်ဒီးပှဲၤခိးကွၢ်နီတစဲးဖိနီၤ, ဆိကမိၣ်ဒီးအကမံယဲလီၤကါန့ၣ်, ကဲဒီပုၢ်ဝဲၢ်နီၤ ခါခါဒ်ပဃၢမ့ၢ်ထံဒ် ပကနၣ်ဒီးအမံလံနီၤ ဃုမးနီၤ, မံလီၤသ့လံဒီး ဃုမး, သ့လံနီၤ ဃုဘၣ်, ပချီတၢ်ဆံးတၢ်နးနီၤ ဒီပုၢ်ဝဲၢ် ဃၢမ့ၢ်ထံ ယစးဘၣ်တနံၤ မၤတလၢဘၣ်ဒီပုၢ်ဝဲၢ်, လၢတညီဘၣ်ဝဲ, ခံကျီလီၤနီၤ ဃုမးနီၤ, ခံကျီကဲတစှၤဃီဒီး, ကဲဒီပုၢ်ဝဲၢ် ပကဘျၢထီၣ်လီၤနီၤ ပကဆှီလီၤ. ဃၢမ့ၢ်ထံန့ၣ် ပညီချီဝံၤ အမဲာ်သၣ်ယဲလဲၣ်နီၤ ဃုဘၣ်, အမဲာ်သၣ်န့ၣ်, အမဲာ်သၣ်န့ၣ်ကဲဝဲဃၢမ့ၢ်ထံ, ဃၢမ့ၢ်ထံကဲထီၣ်အလူၤတံၢ်ဟီဒ်မ့ၢ်ဝဲလဲၣ်, ကဲဒီးကျီလံနီၤ, ဒီပုၢ်ဝဲၢ် တကနၣ်လီၤန့ၣ်, မ့ၢ်ဘၣ်မၤလံဘၣ်ယဲဘၣ်နီၤ ပကမၤနီၤခံကျီနီၤ, မၤလံဘၣ်ယဲဘၣ်ဒီး ပကယၤတဘၣ်ယဲဘၣ်, ဒီပုၢ်ဝဲၢ် မ့ၢ်မၤလံဘၣ်ကျါတတဲပျးဘၣ် ယဲဘၣ်မၤဝဲကယၤကယၤဘၣ်ဒီး ပကယၤတဘၣ်ယဲဘၣ်နီၤ, အနၢမူမး, အနၢမူမးလၢဃၢမ့ၢ်ထံယဲမး, မ့ၢ်မၤတကါဘၣ် ပကထုးကါခံကုကါလံယဲမး, ဆိကမိၣ်သးတကါဘၣ်ဒီး အီၣ်လၢဝဲလဲၣ်နီၤ, မၤပှဲၤပှဲၤလီၤနီၤ, ဘျဲလံ, ပှဲၤနီၤ, ဒီးညၣ်ဖိတကပၤဖးန့ၣ်ဒီး, ကဲဒီပုၢ်ဝဲၢ်နီၤ, ပကမၤပှဲၤလီၤနီၤ တၢ်ခါဒီးပကဒိးထီၣ်ဖးကါလီၤ, ဆိကမိၣ်ဒီးပသိးလီၤဒီးကဝံၤလီၤဒီး မိၢ်ဂ့ၢ်လဲၤဃ့နီၤ ဒီပုၢ်ဝဲၢ်, ပတလဲၤဃ့လီၤဘၣ်ဒံးဘၣ်နီၤ, ကဲ ပကကဆှီလီၤလီၤနီၤ ဆိကမိၣ်နီၤ, ဆှီလီၤအီၣ်ဘၣ်တကိးနီၤ ဒီပုၢ်ဝဲၢ်, ဆိကမိၣ်ဒီးကဝံၤဧါ ဆိကမိၣ်, ဝံၤလီၤတ့ကျါ, ဝံၤလီၤတ့ကျါနီၤ, ပှၤဒီပုၢ်ဝဲၢ် နမူဂ့ၤမးနၤ ကဲအီၣ်ဒီးကျီၢ်ယဲလီၤ, တ့ဘၣ်နီတဘျီဘၣ်အံၤ, တၢတၢတဘျီလီၤ, တၢတၢတဘျီလီၤ. ကဲ ပကဆှီလီၤလီၤ ကိၢ်လိာ်သိၣ်လီၤဝဲဒီပုၢ်ဝဲၢ်, ဆိကမိၣ်ဒီးကဝံၤမး, ဝံၤ, အါနီၢ်ကမိၣ် လီၤတ့ကျါယဲလီၤအံၤ, တၢ်မ့ၢ်အစ့ဒုး အယီၢ်ဒ်တဒ်သိးပှၤတၢ်ဘၣ်နၤဧၢ, ပှၤတၢ်ဘၣ်ယၤအဖျါဒ်သိးလၢ တၢ်လိၣ်လိၣ်လဲၤလဲၤဒီး ထူၣ်ဘၣ်ဒီးထူၣ်အါနီၤ ပှၤတၢ်, နာ်က့တလိၣ်ဘၣ် ပမၤပျးကွၢ်မး, မ့ၢ်တဝံၤဘၣ် ပကတဲဒီပုၢ်ဝဲၢ်လၢတဝံၤဘၣ်လီၤထီၣ်ညါ, မ့ၢ်ဝံၤဒီးပကတဲလၢဝံၤလီၤဒီပုၢ်ဝဲၢ်, ပကတဲတီတီလီၤအံၤ, ခိးကွၢ်ကွၢ်ဒ်ဒီပုၢ်ဝဲၢ်, ဝံၤဝံၤဘၣ် ခိးကွၢ်ကွၢ်န့ၣ်နီၤ, အမ့ၢ်ကမၤသးဒ်လဲၣ် ကမၤဒၢၣ်ပှၤ, မ့ၢ်မၤဒၢၣ်ပကတဲလၢမၤဒၢၣ်လီၤ, လၢတၢ်ဆံၣ်နၢၤနၢၤဒီပုၢ်ဝဲၢ် ကမၤဒၢၣ်ဒၣ်ဆံးအါလဲၣ်, မၤခိၣ်သၣ်, အဝဲဒၣ်နီၢ်က့သၣ်အိၣ်ဘၣ်, မံၤတဲသၣ်ဒီပုၢ်ဝဲၢ်, ယမံၤတဲသၣ် 20, အိ နီၢ်ခိမိၢ်လီၤဘျဲးမ့ၢ်ဝဲဒၣ်ပတၢ်မၤ, အဝဲနီၢ်ခိမိၢ် ဆိကမိၣ်ကဝံၤဧါ, မ့ၢ်တ့လၢသ့ဘၣ်ကါ, အလါနဝဲတ့ဝဲဒၣ်မ့ၢ်သ့ယါ မ့ၢ်ပာ်ဃာ်ဃ့ဒီး တ့ဝဲဒၣ်လီၤကမူၣ်ကဖ့ကဲလီၤအီၣ်ဘူၣ်ဧါ, လၢလၢနကွၢ်လၢ အလါန ကမ့ၢ်တ့ဒီးနဝံဆါမးန့ၣ်ဒီး တ့အီၣ်ဒီးကဝံၤဘၣ်တဲန အီၣ်ပယၤကွၢ်ဒ်ဒီးဒီပုၢ်ဝဲၢ်နီၤ, ပှၤတမၤဘၣ်တၢ်နီတဘျီဘၣ်ယါ, ကဲနီၢ်ခိမိၢ်နအီၣ်နသူဝဲဒီး, မ့ၢ်ယါ, ပှၤလၢဘၣ်တၢ်ဘၣ်နမ့ၢ်တ့အီၣ်ဂ့ၤနၤ ကိးမုၢ်နံၤမၤတပ့ၢ်ဘၣ်, ဒီပုၢ်ဝဲၢ် နကၠီဒါဃုမံၤထံၣ်အမဲာ်သၣ်ယဲနီၤ, မဲာ်သၣ်ဒုးလီၤလၢကိၣ်ကမူၣ်လဲၣ်, အလီၤဃာ်ကိၣ်ကမူၣ်ဒီး, ယထံၣ်ပှၤတ့ဝဲဒၣ်ဘၣ်လီၤဃာ်ကိၣ်ကမူၣ်လဲၣ်, မ့ၢ်မံဘၣ်ဝဲ အလါနၤ, ထံချီကလါဟီၣ်ကၠိဖိလံဒီး, တၢ်လီၢ်လီၤဃုမံၤထံၣ်ဒံးဒီးအံၤ, တၢ်လီၢ်န့ၣ်ဒုး အကဲဃုမံၤတ့ၢ်ဒီး လီၤဃာ်မ့ၢ်ဃုမံၤတ့ၢ်, တမ့ၢ်ထံလီၤဃာ်လၢအလူၤတံၢ်လီၤ. ကွၢ်နီၤ ဒီပုၢ်ဝဲၢ် ကွၢ်နီၤ ကွၢ်နီၤ. ဒီပုၢ်ဝဲၢ်. တၢ်ခီဒီးကျီနီၤဆါ. လၢဃဲမံၤထံဒ်သိးလၢအသံသိလီၤန့ၣ်နီၤ. အသံသိမ့ၢ်ဘၣ်ဆူမီၤမံၤ. မ့ၢ်. မံၤန့ၣ် မံၤန့ၣ်. မံၤလံ. မၤကိးဝဲဒ် ကိးဆၢနၤ ပသးပှၢ်တဲဝဲဒၣ်. အဝံၤလီၤ မံၤန့ၣ်. ကီၢ်စဲၣ်ပၠးန့ၣ်. ကီၢ်စဲၣ်ပၠးန့ၣ်လီၤ. ကီၢ်စဲၣ်ပၠးဝဲလၢတမၤလီၤတၢ်နီတမံၤဒံးဘၣ်ဒ်. တၢ်ဆံၣ်တၢ်အူဒံးဘၣ်ဒ်. ပချီဒီးတၢ်ဆံၣ်ကဲဒီး. အံၤနီၤ အံၤဒီပုၢ်ဝဲၢ်နီၤ. ကီၢ်ပၠးဝဲတလိၣ်နီၤ. မၤလီၤတၢ်နီတမံၤဒံးဘၣ်နီၤ. မ့ၢ်တံၢ်လၢ်ဘၣ်. ဝဲဒီပုၢ်ဝဲၢ်, ပဆိကမိၣ်ဒီး ပဝံဒိၣ်ကတၢၢ်လီၤ. မ့ၢ်ဒီး ထူၣ်အါတက့ၢ်. ထူၣ်အါ. ထူၣ်အါ. အနမူထူၣ်ဒီးနဒၣ်. မၤသးထူၣ်အါဘျီလီၤဃာ်ဒ်သိး အဘူးကမး. ယၤန့ၣ်မး ထူၣ်အါတက့ၢ် ယသ့ၣ်ညါလံ. နာ်က့ပှၤညီတဲဘၣ်ဂၤနၢၤယၤယဲလီၤ ခုမး. မ့ၢ်ဧါ. မ့ၢ်. အမ့ၢ်ဝဲ ပတၢ်နမ့ၢ်ဧါ တၢ်ပှၤမ့ၢ်ဧါဘျီ ပှၤတဲအီၣ်ဒၣ်မဲာ်သၣ်တမျိုးလဲၣ်. ပှၤတဲအီၣ်ဝဲဒၣ်နမဲာ်သၣ်တမျိုးဝဲ ခုမး ပှၤမၤဃၢမံၤတံလၢ ဃၢမံၤတံဒိၣ်. အီ န့ၣ် ပတၢ်လိၣ်လၢဃၢမံၤတံဆံး. ပဝဲတၢ်ဃၢမံၤတံဆံး. မ့ၢ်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  ဒ် ပဆိကမိၣ်အဝံၤလီၤမး. အလါ မ့ၢ်ဒုးကတဲအီၣ်ကနၤဝဲလဲၣ်. တပှဲၤပှဲၤဒ်အီၣ်လၢဝဲလဲၣ်. ဒီးထဲယတဲအီၣ်ဃၢမံၤတံခံကျီၢ်ကဲတစးဘၣ်ဒီပုၢ်ဝဲၢ် နကွၢ်လၢကပၢၤဖိဒံးဒီဒူၣ်. ကပၢၤဖိနီၤ ဒီပုၢ်ဝဲၢ် ဝဲဒၣ် လီၤဘၣ်. ဘျီဒုးမ့ၢ်က့ၤ လၢဒီးယမၤလီၤတပြဲးဖိဒီး အပှဲၤမီၢ်ခါတဘ့ၣ် ကဘံၣ်တဘ့ၣ်မုၢ်မုၢ်နီၢ်နီၢ်ဒီး နီၢ်ကမိၣ်နီၤ. အဝံၤအခုဘၣ်. အလါ မ့ၢ်တဝံၤဘၣ်ဒ်တၢ် ယသးအုးဒီးလၢနအီၣ်ကကမူၣ်ကမူၣ်ကမူၣ်န့ၣ် နကမၢဒီးယတဲအီၣ်ကနၤမးမးန့ၣ်. ကဲဒီပုၢ်ဝဲၢ်နီၤ တစှၤကဲဘၣ်နီၤ. ကဲဒီးပကမၤလီၤတၢ်လၢမုၢ်နသးဟီ. ကျိဘိလၣ်နီၤ ကျိဘိလၣ်ဒီပုၢ်ဝဲၢ်. ဘၣ်ဝံၤ ဝံၤဒီးတံၢ်ကျး ယဆိကမိၣ်မး. ဘၣ်တဆိကမိၣ်ဘၣ်နီၤ ဆိကမိၣ်နီၢ်ကီၢ်လီၤ. နီၢ်ကီၢ်လီၤ. ဆိကမိၣ်တၢ်အဃိသတးယဆါဒံးဘၣ်သးပှၢ်တဲဒၣ်. ကျိဘိလၣ်လီၤလံဒီပုၢ်ဝဲၢ်. မၤကျိဘိလၣ်နၢၤနၢၤလီၤ တနံၤညါဒ်ဒီပုၢ်ဝဲၢ်. နၢၤနၢၤလီၤ. နၢၤနၢၤလီၤ. အီၣ်ဘၣ်တကိးဒီပုၢ်ဝဲၢ်. ပကစၢ်သ့အီၣ်တၢ်သ့ဘၣ်ကဲဒီး ပကယၤတဘၣ်ဘၣ်ဒီပုၢ်ဝဲၢ်. ကထံၣ်လၢ ပတထံၣ်ဘၣ်လၢပှၤတုၤအီၣ်တၢ်ဘၣ်မး, ပအီၣ်ဘၣ်လၢပပှ့ၤအီၣ်ဘၣ်ကန့ၣ်လီၤမး. ခီညါပကစၢ်ကသ့အီၣ်ပၠးလၢပကစၢ်တၢ်ဆိကမိၣ်. အဝံၤလဲၣ်နီၢ်ကဘၣ်. လီၤတံၢ်နီၤ, လီၤတံၢ်ကျါလီၤ. ပၠးတလိၣ်မးဝံၤတံၢ်ဒီး, ဒီပုၢ်ဝဲၢ် ပကမၤလီၤပသဲသၣ်စဲးနီၤ. ပသဲဝါ, လိၣ်ပသဲဝါလီၤမ့ၢ်ကဘၣ်. သဲဝါတမံၤန့ၣ်. သဲဝါဃၢၤဝံၤတံၢ်ဒီးလီၤဘၣ်. နာ်က့ပအီၣ်မုၢ်ကီးမး ပတမၤလီၤတၢ်ဆံးမးဝံၤတံၢ်ဒီးနီၤ. လီၤတံၢ်ကျါလီၤ. အကမူၣ်ကမူၣ်ဒၣ်ဟီဒံးမးဒၣ်, လီၤတံၢ်ဒၣ်ဟီဒံး. လီၤတံၢ်ကျါလီၤ ဒိၣ်ဒၣ်တ့ဒၣ်သ့. တ့ဒၣ်ဒ်လီၤဆီနမးပှၤတၢ်တစဲးနၤဒီပုၢ်ဝဲၢ်, အလီၤကမူၣ်န့ၢ်ပှၤနၤဧၢ. ဒိၣ်ဒၣ်ဂ့ၤဘျီန့ၣ် ဘၣ်လီၤဆီလီၤ. မ့ၢ်မနီၤ, မ့ၢ်တလီၤဆီဘၣ်လီၤထိဒံး. ဝါ, မၤခိးသၣ်လံ, နၢမူဒီးမၤခိးသၣ်ဒ်နၢမူဒီးလီၤတံၢ်ကျါလီၤယၤ. မ့ၢ်, သၢဖျၢၣ်ဝံၤလီၤနီၤ. မ့ၢ်, ခံဖျၢၣ်သၢဖျၢၣ်, ကွၢ်လၢဆိကမိၣ် ဒီပုၢ်ဝဲၢ်, ဝဲဒုး သ့အီၣ်သ့အီၣ်အီၣ်မ့ၢ်ဝံၤဒီး ကလဲၤဒိးအီၣ်ဂ့ၤဒီပုၢ်ဝဲၢ်ကလီၤ. ခဲမုၢ်ဆ့ၣ်ဒီး မူခိၣ်စူၤဒိၣ်ကဒီး ပတလဲၤဒိဟ့ၣ်ကွၢ်ဒီပုၢ်ဝဲၢ်ဘၣ် ပလဲၤဒိးဒီး ပကလဲၤဒိဟ့ၣ်ကွၢ်ဒ်ဒီပုၢ်ဝဲၢ်လၢ မုၢ်ဝါဟီလီၤနီၤ ဆိကမိၣ်နီၤ. ဒိးဒီးကဒီးယၤဆိကမိၣ်, ယဆိကမိၣ်မူခိၣ်စူၤကဒီးကဒီး ဘၣ်, ဘၣ်နီၤကဘၣ်, မူခိၣ်စူၤကနီၤ. မ့ၢ်, ဒီပုၢ်ဝဲၢ်တၢ်ဆံၣ်နီၤ, တၢ်ဆံၣ်လီၤလံဒီပုၢ်ဝဲၢ်, ပမၤလီၤဒီးအဝဲဒၣ်ပဲလီၤနီၤ, လူလီၤနီၤကဘၣ်, ခံဆံန့ၣ်, ပဲလီၤလံ တၢ်ဆံၣ်လီၤလံ, ပဲဘ့ၣ်ပဲဘၣ်ကယၤမး တၢ်သူၣ်သူၣ်ဝဲနီၤကဲ, ကဲဒီပုၢ်ဝဲၢ်နီၤ, တၢ်တခါယကလဲၤကၠိအဆိစဲးနီၤ, ဖးတၢ်တၢ်နီၤ, ကဲဒီပုၢ်ဝဲၢ်နီၤ, အဝဲဒၣ်တၢ်နၢမူနၢသးလၢပှဲၤလံနီၤ, ဒီးတၢ်ဆံၣ်ဒီးတၢ်ဆံၣ်ပကဘ့ၣ်လီၤစဲးနီၤ, ကဘ့ၣ်လီၤနာ်သ့ပကပာ်လီၤဃုာ်ဒီးဘ့ၣ်လီၤဒီပုၢ်ဝဲၢ်, အနၢမူမး, အကဲမၤကူးသၣ်န့ၣ် နသွဲၣ်အဘ့ၣ်ကနၢမူ, မ့ၢ်ဒီးနီၤကဘၣ်, မ့မ့ၢ်လၢနမ့ၢ်သွဲၣ်အဘ့ၣ်ဘၣ်န့ၣ် နဘ့ၣ်လီၤကဟီဒီးအခါမး, မ့ၢ်, ကံၣ်ပှၤကျါန့ၣ် အဘ့ၣ်န့ၣ်အိၣ်ဒၣ်ထုးယါ, မ့ၢ်, ဝဲဒၣ်တၢ်ဆံၣ်နၢနၢလီၤဒီပုၢ်ဝဲၢ်, ဆံၣ်ကွ့ဆိကမိၣ်ဒုး, ဆံၣ်လံၤမဲ, ဝံၤဝံၤလီၤဒီပုၢ်ဝဲၢ်, အဘၣ်တကိးနီၤ, ဘၣ်တကိးဒီပုၢ်ဝဲၢ်, ကၠီဒါကစၢ်တ့အီၣ်ဃၢမံၤတံလီၤနီၤ, ကစၢ်တ့အီၣ်လီၤတခီညါဒီပုၢ်ဝဲၢ်, တၢတဘျီလၢတၢ်အိၣ်မူပူၤ, ဒီးမၤဝဲခံဂၤဒုးနီၤ, ခီညါဒုး, ဆိကမိၣ်ဒုးကဝံၤလီၤမး, ယဆိကမိၣ်ဒုးကဝံၤက့လီၤမး, နာ်က့ပကစးပၠးဝဲလၢအကဲတၢ်သၣ်ဖျၢၣ်, ကပၢလီၤ, မှံလဲၤအိၣ်လီၤ ဒီပုၢ်ဒီဝဲၢ်, တၢ်ဖီဆၢတကဲးဖိ, တၢ်ဖီဆၢနီၤကဘၣ်, ဘၣ်ကဘၣ်, ညၣ်အုၣ်တစဲးဖိနီၤ ဒီပုၢ်ဝဲၢ်နီၤ, မၤညၣ်အုၣ်သိၣ်တၢ်တစဲး, ဘၣ်, ဖၢလီၤနၢ်ပၢ်ထံတစဲးဖိ, ညါညါဒီး စးလဲၤခွါကဘၣ်လီၤ, ကနၣ်ဝဲလၢသီၣ်မး ဒီပုၢ်ဝဲၢ်, ပြီပြး ပြီပြး အကဲစးလဲၤမးတၢ်လီၤ, ဝံၤလီၤမ့ၢ်ဧါ, ဝံၤဝဲ, ကဒါကစၢ်တဲအီၣ်ဃၢမံၤတံၢ်လီၤနီၤ ဒီပုၢ်ဝဲၢ်, ခီညါကစၢ်တဲအီၣ်လီၤ ဒီပုၢ်ဝဲၢ်ကဘိလီၤဒီး သိဒ်သိးပဒီပုၢ်ဝဲၢ်တဲဝဲဒၣ်, မ့ၢ်, မုၢ်ဂၤနီၤ, မုၢ်ဂၤဟံးတဲဘၣ် ပှၤ, တဲဘၣ်ပှၤဒၣ် ပမၤတသိတစဲးဖိမး, ကဘၣ်ဝံၤဒိၣ်တစဲး, ကအံၤနီၤ, ဝံၤဒိၣ်တစဲးဖိ ပကဃါကွၢ်ထံၣ်နီၤ ဒီပုၢ်ဝဲၢ်နီၤ, ကဲကွၢ်ဝဲလၢကၠီဒါကစၢ်တဲအီၣ်ဃၢမံၤတံၢ်ဒံး, တဲအီၣ်ဘၣ်နီတဘျီဘၣ် တၢတဘျီလီၤအံၤ, အဲၣ်ဒိးတဲအီၣ်ပျးဂုာ်ကွၢ်ဒီပုၢ်ဝဲၢ်ယမး, လၢပှ့ၤအီၣ်န့ၣ် အဘျီအါလံမးနီၤ, ပကစၢ်တဲအီၣ်က့ၤကွၢ်, ကမၤကဲသးဒ်လဲၣ်နီၤ, ဆိကမိၣ်ဒ်ကဝံၤလီၤယၤ, ဝံၤနီၤ ကဘၣ်အီၣ်ပျးဒံး, ဝံၤလီၤတံၢ်ကျးလီၤ, ဃါမ့ၢ်ဘၣ်ဂီၢ်, ဃၢမံၤတံၢ်ဃါနီၤ ဒီပုၢ်ဝဲၢ်, ဃၢမံၤတံၢ်ကျးလီၤကမူၣ်လီၤကဖ့ဒီပုၢ်ဝဲၢ်, ပျၢ်ခိၣ်ယဲ, တၢ်ပလၢ်, ဒီပုၢ်ဝဲၢ်နီၤ ပကယၤပျးကွၢ်န့ၣ်နီၤ, ဃၢမံၤတံၢ်သိးနီၤ ဒီပုၢ်ဝဲၢ်, လီၤတံၢ်ကျး, ဒီပုၢ်ဝဲၢ်, ဝံၤတံၢ်, အဝဲတကိးဒီပုၢ်ဝဲၢ် ညၣ်ဖိကသူခုတံၢ်, ကဲ ဒီပုၢ်ဝဲၢ် ဘျၢခီလီၤ ပအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခဲခါဒုးတဲအီၣ်တဲအီၣ်ဝံၤလံနီၤ, အဝဲဒုးတၢ်အီၣ်ဒုးလီၤနံၤမး တနံၤညါဒုးတဲအီၣ်ဃၢမံၤတံၢ်ဒုး ဒီပုၢ်ဝဲၢ်တကွၢ်လဲၣ်, ဃၢမံၤတံၢ်တကျိးဒုးအတလၢဒံးဘၣ် ဒီပုၢ်ဝဲၢ်လၢကဘံၣ်ပူၤဒုးအိၣ်ဒံးနီၤ, အဝဲဒုးဃၢမံၤတံၢ်တခါဒုး, သ့ၣ်ညါဒံးဘၣ်နီၤ, ကွၢ်ကွၢ်အလီၤကမူၣ်, အလီၤသဲသိးတၢ်တမံၤဘၣ်မး ဒီပုၢ်ဝဲၢ်, တကျိးနီၤ, မ့ၢ်ဒုးညၣ်အုၣ်ထံတကျိးဖိ ဒီပုၢ်ဝဲၢ်နီၤ, ညၣ်အုၣ်ထံတကျိး, ဒီးကဲညၣ်ဖိ, ဒီးခုတံၢ်, ဒီပုၢ်ဝဲၢ်နီၤ ခံကျိး, ညၣ်ဖိဒီးခုတံၢ်ခံကျိးဒီး ပှဲၤပှဲၤကိးကျိးဒဲးလီၤ ဒီပုၢ်ဝဲၢ်ကွၢ်နီၤ, ညၣ်ဖိဒီးခုတံၢ်ခံကျိးဒီး ပှဲၤပှဲၤလီၤနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ဆိကမိၣ်တကဝံၤလီၤတံၢ်လီၤယၤ, ဒီးကယီလၢတကျိးနီၤ ဒီပုၢ်ဝဲၢ်, ကယီလၢတကျိးသ့ၣ်ဒီးဖးန့ၢ်ယဲလီၤ, ကဲ ဒီပုၢ်ဝဲၢ်တဲအါဒီး ပအီၣ်ဘၣ်တကိးနီၤ ဆိကမိၣ်တကဝံၤလီၤတံၢ်ဧါ ဆိကမိၣ်, တံၢ်ကျးနီၤ, ဃၢမံၤတံၢ်ဒီးလၢကဘံၣ်ပူၤအိၣ်ဒံး ဒီပုၢ်ဝဲၢ်, ပဆိကမိၣ်ဒီးအကဝံၤလီၤမး ညၣ်စုနီၤ ဒီပုၢ်ဝဲၢ်, တၢ်ဘျုး, ကဲ ဒီပုၢ်ဝဲၢ် ပအီၣ်ဘၣ်တကိးနီၤ တနံၤညါအီၣ်ဒီပုၢ်ဝဲၢ်အဂၤဒီး ဝံၤတဒိလီၤယၤဆိကမိၣ်, ဘၣ်တကိးဒီပုၢ်ဝဲၢ်, ပဃၢမံၤတံၢ်ဒီးပတဲအီၣ်မးတလၢဒံးဘၣ် ဒီပုၢ်ဝဲၢ်, လၢကပၢၤပူၤအိၣ်ဒီဒူၣ်ဒံး, နာ်က့ပမၤခံကျိးလီၤ ပဆိကမိၣ်သးလၢခံကျိးန့ၣ်, ပတမၤဘၣ်နီတဘျီ ပဆိကမိၣ်ခံကျိးဒီးအအိၣ်စဲးလီၤမး, မ့ၢ်ဘၣ်နီၤ ဆိကမိၣ်နီၤ, ယတစၢ်ဘၣ်နီၤ မၤဘၣ်နီတဘျီဘၣ် ဒီပုၢ်ဝဲၢ် တၢတဘျီလီၤ, ပဃၢမံၤတံၢ်ဒီးလီၤကါလီၤကမူၣ်ကဖ့မး, ပှၤလဲၣ်နီၤ ဒီပုၢ်ဝဲၢ်, ပဃၢမံၤတံၢ်ဒီး မ့ၢ်တၢ်ကမၤသးကါအံၤမး, မ့ၢ်တၢ်နံၤညါဒီး တၢ်ကခံတစဲး ဒီပုၢ်ဝဲၢ် အကဲ မူခိၣ်စူၤဒီနံၤ, မုၢ်ဂီၤခီမူခိၣ်စူၤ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  ယီၤတစဲးလီၤ ပလဲၤဟုးအီၣ်ပှၤလီၤ, ဒီပုၢ်ဝဲၢ်နီၤ ပဃၢမံၤတံၢ်န့ၣ် မ့ၢ်တၢ်မၤသးကါအံၤမး အဝဲဒုးဝံၣ်မး, အကဲဃၢမံၤတံၢ်လၢဝံၣ်တခါမး ဒီပုၢ်ဝဲၢ်, ကဲသိးပှၤအီၣ်တၢ်ဘျီ, လီၤကမူၣ်လၢကိာ်ပူၤလီၤ ဝံၣ်မး, ညၣ်ဖိကါခုတံၢ်, ဝံၣ်မးဒီပုၢ်ဝဲၢ် အဝဲတကိး, လီၤတံၢ်ကျးလီၤတမံၤဒီး, ဝံၣ်မး ဃၢမံၤတံၢ်ဒ်သိးတဲအီၤဒီး ဒီပုၢ်ဝဲၢ်မ့ၢ်အီၣ်ဘၣ်ဒီး, ဝံၣ်, မၤတဘၣ်အံၤသ့ဒိၣ်ဒိၣ်ဘၣ်, တကးဘၣ်ညီက့ဘၣ် ပတဲအီၤကလဲၣ်နီၤ, ဝံၣ်နီၤ, ဝံၣ်, ဝံၣ်မးဒီပုၢ်ဝဲၢ် အီၣ်ဘၣ်တကိး, ဝံၣ်လီၤတံၢ်ကျး ဝံၣ်မးနီၤ ဖုမးနီၤ, ယါမံၤလီၤယါ, ယါမံၤလီၤ, ကဘၣ်တကိးနီၤ ဒီပုၢ်ဝဲၢ်, ပှၤညါဆူၣ်တဘိ ညါထၢတပှၢ်ဒီပုၢ်ဝဲၢ်, ညါထၢမး, ညါဆူၣ်တီၤခိၣ်ဧါ ညါဆူၣ်ဆူၣ်ခိၣ်ဧါ ဝံၣ်မးဆၢမး ဒီပုၢ်ဝဲၢ် အိၣ်ယံၤအိၣ်ဘူးအီၣ်ဘၣ်တကိးနီၤ, ဝံၣ်မး, တံၢ်, ပှၤယဲဒၣ်ဒုးယစဲးတပှၢ်လီၤ, ခုတံၢ်ကျးဘဲကမူၣ်ခူၣ်လီၤ ဒီပုၢ်ဝဲၢ်နီၤ, ပှၤစဲးဒိၣ်လၢဃၢမံၤတံၢ်ဟီ ဒီပုၢ်ဝဲၢ်, ဝံၣ်မး, လီၤကမူၣ်, ဝံၣ်မး ဝံတပှၢ်တၢ်ဒီး, လီၤဝဲ, ကမူပူၤ. တမ့ၢ်တံၤတပှၤဘၣ်တဲအီၤဒ်လဲၣ် ပယၤဘၣ်ဘၣ်နီၢ်ကမူလီၤ, မၤဘၣ်နီတဘျီဘၣ်ဒီးပှဲၤတၢ်တၢ်လီၤ, ဝံမး, ဝဲဒုးဘၣ်လိၣ်ဟံၣ်ဘၣ်ဒီး ပှဲၤလီၤကမူလီၤ. ယဘၣ်တဲ, နအံၣ်ထီၣ်နမဲာ်တထံၣ်ဃီဃီဝဲ ဝဲလီၤကမူကဒါပြါနီၤ, ဝံမး. ယန့ၣ်ပှၤမၤအိၣ်ဒီးလိၣ်ကျါ ပှၤဘၣ်ဘ့ၣ်မ့ၢ်ယံၤဃာ်ကမူ, ယတဘၣ်. ဝံတပှၢ်တၢၢ်လီၤဒီး ပှဲၤအီၣ်ဘၣ်ကိးနီၤဝဲဝံမး. ဝံမးလၢပှဲၤ, ကက့ၤညါဖိပၢ်သ့ဝံမး, ဝံတပှၢ်, နမူသွါ, ယၤမံၤတမဲာ်ကျိၤနီၢ်ကမူနီၤ. ယၤမံၤလီၤဒီး ပှဲၤအီၣ်ဘၣ်တကိးနီၤ, ဝံကိးမီ, ဝံကိးမီလီၤတ့ၢ်ကျးဒီးဝဲ. ယၤမံၤပြးနီၤ, လၢထံတပၢၤသ့ဝံမး. ကိးဘၣ်တကိးဒီးပှဲၤဝံမး, ညါစု, ညါစုညါ, ဆၢမးဒီးပှဲၤ, ဆၢနမူ. ပဆိၣ်ဂ့ၤဒံးမးနီၤ, လၢကညါ, သုဘၣ်ယဲၢ်တထံၣ်ဒီးပှဲၤ. ဝံမးဒီးပှဲၤအီၣ်ဘၣ်တကိးနီၤ ပှဲၤဝံမး, ဝံနီၢ်ကီၢ်ကၢ်လီၤ. တမ့ၢ်သ့ဒီးလၢနအီၣ်ထီၣ်ဒ်အီၤလီၤဘျဲး နကိာ်ပူၤနတအီၣ်ဘၣ်ကျိၤကျိၤဘၣ်ဒီးပှဲၤ, ပှဲၤဒီး, ဆိကမိၣ်ဒီး, တတဘျီလီၤအံၤဒီးပှဲၤဝံမး. ကန့ၣ် ကန့ၣ် ကန့ၣ်, ကန့ၣ် ကန့ၣ်, ကန့ၣ်ဘၣ်, လီၤဒီးမ့ၢ်တလဲၤ, ကလဲၤဒီးတၢ်ညါညါဖးဒိၣ်ဧါ, အဘိညါဂီၤမဲာ်လီၤဒီးဝဲ, အဒိညါဂီၤမဲာ်ဘိ. ဝံမးဒီးဝဲ, ဝံကိးမီဒီးပှဲၤဧၢ, အီၣ်ဘၣ်တကိး, ညါမူခိၣ်စူၤလဲၤလိဒီးဝဲ, လဲၤပှၤမူခိၣ်စူၤန့ၢ်ပှၤယဲၢ်ဘၣ်, ဘဲပ့ၤ, ဘဲပ့ၤမး, ဒီးပှဲၤအီၣ်ဘၣ်တကိးဝံမး, ကိးမီဒီးပှဲၤ, ဝါ, ဘၣ်တၢ်တ့ၢ်တၢ်ဘိဝံမး, ဝံကိးမီလီၤဒီးပှဲၤ, လၢကဒီတဘ့ၣ်ဒီးပှဲၤ, ပှၤညါကဒီဘ့ၣ်နီၤ. ဝံၤမး. ညါဆိကမိၣ်စံတိလီၤထံကျါဒီးဝဲ, ကယီလၢနမူမး. ဝံၤတပှၢ်ဒီးဝဲ. ယတတဲဘျီဝံၤမး. နတညါဖိ တတဟဲ ဝံၤမးနီၤ. ဒဲပ့ၤမး. ဝံၤလီၤထံကျါဒီးဝဲ. ထံကျါ. ယလါလဲၤန့ၣ်နီၤ. ပနီၢ်ဆံးခါ ပယီၤလါလဲၤန့ၣ်ဒီး ပနီၢ်ဆံးခါ ပမိၢ်တုၤဒီးခုလၢ်န့ၣ်နီၤ. ပတကိးဟဲဟးလၢပအိၣ်န့ၣ် ပခိၣ်အဂၤလဲၣ် ဖျီကန့ၣ်လဲၣ် တကိးဟဲဝံၤမး တကိးအါမးနီၢ်ဖိသၣ်ခါဒီး ဒီးဒူ အံၤန့ၣ်နီၢ်ဖိသၣ်ခါဒီး ဖဲလၢကတီၢ်န့ၣ် ဖိသၣ်အါကတၢၢ်လီၤ ပလီၢ်အကျါန့ၣ် မိၢ်တန့ၢ်ဘၣ်ဒံး လိာ်ကွဲတထံၣ်န့ၣ် လီၤဘှံးလီၤဖိ အဘၣ်တကိးဒီးဝဲဝံၤမး. ဝံၤမး ထၢမး. ဝံၤမး တၢ်ဖိအဘၣ်တကိး တၢ်ဝဲမူခိၣ်စူၤဒီးဖးဒိၣ် မူမးတဟါဒံးဘၣ် မူခိၣ်စူၤဒီးတၢ်ခံးလံ. အဝံၤကိးမီၢ်ဒီးပှဲၤ ညါလံနီၤဒီးပှဲၤ ဝံၤမး. ညါဖိပသူခုတံၢ်ဝံၤမးဒီးပှဲၤ ဝံၤလီၤတံၢ်ကျး. ဝံၤလီၤတံၢ်. ဝံၤဝံၤဒီးလံမ့ၢ်ဧါ တမ့ၢ်ယၤ. ဘၣ်တထံၣ်တုၤလီၤမးတ့ၢ်ဘၣ်နၤ. ပဘၣ်ကိးဒီးပှဲၤဝံၤမး. ဒီးသ့ၣ်တ့အီၣ်ကြီဃၢမ့ၢ်တံၢ်တၢ်နါယဲဒီးဝဲ ဝံၤ. ညါပျံၤလီၤဒီးဝဲ. မ့ၢ်ပှၤနီၤကမနီၤ. မ့ၢ်လၢဖိ လၢတကျီလံဝဲ, မ့ၢ်မး, မ့ၢ်ထံကျး အဘၣ်တကိးနီၤ, ဒီးဝဲယိဘိ, မ့ၢ်မး. ညၣ်ဖိကါခုၣ်ထံဒုးလီၤထံကျါ ဒီပုၢ်ဝဲၢ်လဲၤမး, နၢမူမးဒီပုၢ်ဝဲၢ်, နၢမူမး ဝံၣ် ဝံၣ်တပှၢ်, တၢ်ဘျုးလီၤ, ပှၤညၣ်ဂီၤမဲဘိထံးဘၣ်ဒီပုၢ်ဝဲၢ်, ညၣ်ဂီၤမဲဘိပဒိးမၤပူၤမးတနံၤန့ၣ်နီၤခီဘၣ်နီၤ, ပြံဘၣ်နီၤ, ဆိကမိၣ်လၢညၣ်ဝါန့ၣ်, ဒိၣ်မး ဝံၣ်လီၤထံကျါလီၤဒီပုၢ်ဝဲၢ်, အဝဲကိး ဝံၣ်မးဒီပုၢ်ဝဲၢ်, ဝံၣ်ကိးမး. ကလဲၤဒိးမံၤဂ့ၤကလဲၤဒီပုၢ်ဝဲၢ်ကၢ်, ပဘၣ်တကိးကလဲၤမူဝါနီၤ ကမနီၤ. ပလဲၤဟုးပှၢ်မဟါဒီးထံက့န့ၣ်, မုၢ်ဂီၤဒီးပလဲၤဟုးဒီးထံဒိၣ်ထီၣ်တကဲး, နံၤနံၤဒိၣ်ထီၣ်ကဲးကဲး, အတီၢ်ညါ, နကဒိၣ်ထီၣ်ကဒါဒီးတဘီဟါနီၤ ကမနီၤ. ခိၣ်စူၤနကဘၣ်, ခိၣ်စူၤဒီနံၤဒီနၤဒီနံၤဒီနၤ. အကဒိၣ်ထီၣ်ဒီးကဝီၤဘၣ်ဒီးနီၤ, ဒိၣ်ဖဲဘၣ်နီၤ, ယီၤဟဲထံၣ်ဖိဒီး သုတ့လီၤဘဲပ့ၤမး, ဘဲပ့ၤညီနီၤ. ဘဲမးဝံၣ်မး ဒီပုၢ်ဝဲၢ်, ဝဲကိး ဝံၣ်ကိးမးဒီပုၢ်ဝဲၢ်, နဒ့လၢခိၣ်ပာ်နီၤ, တၢ်ဘျုးလီၤ, လၢကံၣ်ဒုၣ်နီၤ, ဖဲခိၣ်ပာ်အိၣ်ဒီးဒ်အံၤ, မူဒံၣ်ထီၣ်ဒ်ထီၣ်လီၤဘဲ, ဒ်ဝံၣ်ကိးမး, ဝံၣ်ကိးဝဲ, နီၢ်ဘၣ်တၢ်လံနီၢ်ကမိၣ်, အမ့ၢ်ဝံၤကလဲၤဒီးယၤ, ယမ့ၢ်ချုးမ့ၢ်ဒၣ်ခဲမုၢ်နၤကလဲၤလံအဂ့ၢ်န့ၣ်ဒ့ပျၢ်, မ့ၢ်မူခိၣ်စူၤလီၤတ့ကျါဒီးဝဲ လီၤတ့ကျါလီၤ မူခိၣ်မ့ၢ်စူၤယါန့ၣ်, ဒ်ထီၣ်ကလီလီၤ မ့ၢ်ဒ်ဘီဒ်န့ၣ်တန့ၢ်ဘၣ်တဲတဘၣ်ဘၣ်, မ့ၢ်ဘၣ်တီၤန့ၣ်မး. လဲၤလံအိၣ်ခီန့ၣ်ပူၤညါ, လၢကံလိဘျဲၣ်ဘၣ်ဒီး, လၢဘီနီၢ်ဒိၣ်ခံဘ့ၣ်, နီၢ်ဆံးဒုးဘျုးဖဲညါ, ကါထီၣ်မးမုာ်မုာ်နီၢ်နီၢ် ဖီမးမုာ်မုာ်နီၢ်နီၢ်လီၤ ကမနီၤ, မၤထဲဒီးဖုဝဲဒၣ်မုၢ်ကးတဲန့ၣ်နီၤ, ထးတီၢ်ဘၣ်ဒီး, မ့ၢ်နံၤညါမူခိၣ်စူၤယါဒီး ထးတီၢ်ဟူလၢၤယဲဘၣ်ပျၢ်လီၤ. ဝံၤမး, ဝံၤမ့ၢ်ကးကးလီၤဒီးဝဲဝဲ. ရၣ်တူၢ်က့ၤခံကျိး ညါက့ၤတကျိး, ဖဲမ့ၢ်ထံတကျိး, ဒုးဘၣ်ဂီၢ်ကဲလီၤဘၣ်ဒီး, တနံၤညါဒုးနီၤ, အဘၣ်ဝံၤမးနီၤ ကမနီၤ, ယါတ့ၢ်ဃၢမ့ၢ်တ့သ့ၣ်ဝံၤမးနီၤ, ဝံၤလီၤတ့ကျါလီၤ, တၢ်မ့ၢ်တဘၣ်မၤတၢ်ထံၣ်အါတကဲးနီၤဒီပုၢ်ဝဲၢ်, မၤတၢ်ထံၣ်အါဘၣ် ဘၣ်သ့ၣ်မၤဒၢးဝဲတကဲးကဲး, အလီၤကမူၣ်ဝဲ. လၢပၢၤဘိၣ်လီၤဒီး, အဝဲချီ, ယလဲၤတူၢ်လီၤဒံးဘၣ်ဒီး, ဘၣ်လၢကၠီဟဲမိၢ်တလိၣ်မး, မိၢ်မိၢ်သးဝဲဒၣ်, ဖဲန့ၣ်ပှၤပၢတၢ်လၢခိၣ်ဖးလံ. ဟဲဒ်မူခိၣ်စူၤဒိၣ်ဒိၣ်လီၤဒီးဝဲ မူခိၣ်စူၤဒိၣ်မး. ဝဲသ့ၣ်တဲဒ်သီၣ်တဒိၣ်ဘၣ်နီၤ, မူခိၣ်စူၤသီၣ်ဒိၣ်, မူခိၣ်စူၤသီၣ်ဒိၣ်, မူခိၣ်စူၤတဟံးဘၣ်ဒီးဝဲ. နညါဒုး ဖုပှၢ်တဘၣ်သီဒီးဘၣ်ဒီးနီၤ ဖုမနီၤ, တဘၣ်သီကဲထံနီၤ, တၢ်ဖုနီၤ. ပှၤ ဝံတပှၢ်ဒီးပှဲၤ ဝံလီၤပျံၤကျး, ဝံကကးလီၤဒီပုၢ်ဒီဝဲၢ်, ဝံလီၤပျံၤကျးလီၤထံလီၤ. ဝံလီၤတံၢ်, မ့ၢ်ဃၢဒၣ်မုၢ်, ပှၤမုၢ်နီၤ မ့ၢ်ဃၢဘၣ်ဘၣ်နီၤ, တၢ်ညါဃၢပှၤသူမဲာ်ကျိတဘၣ်ဒီးပှဲၤ, လၢလၢထံထီၣ်နီၤဝဲဒီး, မ့ၢ် ပလဲၤဝဲတနံၤန့ၣ်ထံထီၣ်, ထံထီၣ်ကမီၤန့ၣ်, လဲၤဒီးမုၢ်ဆါန့ၣ်ထံထီၣ်ဒိၣ်ထီၣ်ဒီးကဲဒီးဒီးပှဲၤ, ဒိၣ်ထီၣ်ဖးဒိၣ်ညါနီၤ, ဖဲဒၣ်ယလဲၤဟုၣ်ဒီးပှၤ, ဖဲမဟါနံၤတီတီတထံၣ်န့ၣ်, အဝဲဒၣ်ထံအိၣ် လၢတၢ်ဝဲၤလိာ်ထံဒိၣ်ဒံးညါ, လၢမုၢ်ဆါထံထီၣ်န့ၣ်, ကဲဒီးပှဲၤနီၤ တနံၤညါ သူအီၣ်သူအီမုာ်မးယဲနီၤ, တမ့ၢ်သူအီၣ်တဘၣ်ဘၣ်နီၤ ဖုမနီၤ, ဘၣ်န့ၣ်ပှၤတီၤထံပသးခုမးနီၤ, ကဲဒီးပှဲၤတနံၤညါဒုးအီၣ်ဝံၤလံနီၤ, တၢ်အီၣ်တၢ်အီဒီးကနၣ်ဒီးပှဲၤနီၤ, အဝဲတၢ်သူထံခံကျိး, ဘၣ်ဒုးဒီးမ့ၢ်ထံတကျိး, ဘၣ်ဒုးဒီးညၣ်အုၣ်ထံတကျိး, ဒီးပယီၤလၢတကျိးကနၣ်, ဝံၣ်မးဒီးဝဲ, အီၣ်ဝံၣ်မးတနံၤညါ, ကဲဒီးပှဲၤတနံၤညါဒုးပကမၤကတၢၢ်ကအံၤနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး န့ၣ်ကွၢ်တၢ်ဂီၤမူသ့ဂ့ၤဘၣ်ပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီၣ်ဒၣ်ဒီးပှၤစုမုၢ်ခိၣ်နီတစဲးဒီးပှဲၤနီၤ, ကိး like ကိး share န့ၣ် မူတကိးကွၢ်လၢ subscribe န့ၣ်ပှၤနီတစဲး, ကဲပတိၢ်လီၤဒီးသးလၢထံတဘျီဒီး တၢ်ဘျုးဖးဒိၣ်ဆိသ့ကိးဂၤဒဲး, สวัสดีครับ.